တၢ်မၤလိတဘျီညါအံၤန့ၣ် တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ဘၣ်မနုၤယ့ၣ်ၡူးဘၣ်သံလဲၣ်, ဘၣ်မနုၤယ့ၣ်ၡူးဘၣ်သံလဲၣ်. Why did Jesus die? ပှၤလၢအဒုးအိၣ်ထီၣ်တၢ်မၤလိတခါအံၤန့ၣ် မ့ၢ်ဝဲဒၣ် သရၣ်ဖးဒိၣ် Nicky Gumbel, အဃိတၢ်အုၣ်သးလၢတၢ်မၤလိအံၤအပူၤန့ၣ် အါတက့ၢ်ကမ့ၢ်သရၣ်ဖးဒိၣ်အံၤ အတၢ်အုၣ်သးတခါလီၤ. နဘၣ်တၢ်အဲၣ်နၤလီၤ. အဝဲန့ၣ်မ့ၢ်လံာ်စီဆှံအသီတကတြူၢ်အတၢ်ကစီၣ်အခိၣ်သ့ၣ်, ဒီးမ့ၢ်စ့ၢ်ကီးဟီၣ်ခိၣ်ဒီဖျၢၣ်ညါအံၤ အတၢ်ကစီၣ်အခိၣ်သ့ၣ်လီၤ. သရၣ်ဖးဒိၣ် Nicky Gumbel စံးဝဲ အဖိမုၣ်န့ၣ်အမံၤလၢ Bex, ဒီး Bex န့ၣ် ဖီအသးဒီးပိာ်ခွါတဂၤ လၢအမံၤမ့ၢ်ဝဲ Miles. Miles န့ၣ် မ့ၢ်ဝဲဒၣ်ပှၤသးဝံၣ်တၢ်ဖိ rapper, ပှၤသးဝံၣ်တၢ်ဖိ rap တဂၤ, ဒီးမ့ၢ်ပှၤလၢအသးဂ့ၤတဂၤ, ဒီးအိၣ်ဒီးအထးထူလၢ ထူၣ်စုညါအဂီၤလၢအချၢတကပၤ, လၢအချၢန့ၣ် အချၢခံန့ၣ် အိၣ်ဒီးတၢ်ထးထူလၢထူၣ်စုညါအဂီၤတခါ ဒီးအဝဲဒၣ်ဃ့တၢ်ပျဲလၢအမးအအိၣ် လၢအကဒိးန့ၢ်ထူၣ်စုညါန့ၣ်အဂီၢ်, ဒီးအမးဟ့ၣ်အီၤတၢ်ပျဲလၢတၢ်သးခုအပူၤ, လီၤဆီဒၣ်တၢ် သူၣ်ပိၢ်သးဝးလၢထူၣ်စုညါအိၣ်ဝဲဒၣ်လၢအချၢဃံ လၢအဖံးဘၣ်ခိၣ်လိၤန့ၣ်လီၤ. ထူၣ်စုညါမ့ၢ်ဝဲဒၣ်ပှၤခရံာ်ဖိအတၢ်ပနီၣ်တခါန့ၣ်လီၤ. လီၤဂာ်ဒ်သိးဒီးပှၤခရံာ်ဖိအ logo တခါန့ၣ်လီၤ. သရၣ်ဖးဒိၣ် Nicky Gumbel စံးဝဲလၢ အဝဲမ့ၢ်တ့ၢ်ပှၤလၢအတနာ်ယွၤတဂၤလီၤ. အမိၢ်အပၢ်ခံဂၤလၢာ်န့ၣ် တမ့ၢ်ပှၤလဲၤတရီၣ်ဘၣ်. ခီဖျိလၢအဖးတၢ်အံၤ, ခီဖျိလၢအဖးဘၣ်လံာ်စီဆှံအသီတကတြူၢ်အဃိ, အဝဲဘၣ်သဂၢၢ်ဒီးယ့ၣ်ၡူးလီၤ. ဝံၤအလီၢ်ခံအဝဲထံၣ်သ့ၣ်ညါတၢ်အံၤ, အဝဲနၢ်ဟူဘၣ်တ့ၢ်လၢအမၤလိတၢ်လၢ တီၤကၠိအခါ အမၤလိဘၣ်တၢ်လၢ တၢ်ဘူၣ်တၢ်ဘါအတီၤပူၤအဆၢကတီၢ်န့ၣ် အနၢ်ဟူဘၣ်ဝဲဒၣ်တၢ်ဂ့ၢ်လၢမ့ၢ်ဝဲဒၣ် ယ့ၣ်ၡူးသံလၢဟီၣ်ခိၣ်ဖိခဲလၢာ်အတၢ်ဒဲးဘးအဂီၢ်, ဘၣ်ဆၣ်ဖဲန့ၣ်အခါန့ၣ် အခီပညီတအိၣ်လၢအဂီၢ်နီတမံၤဘၣ်. ဝံၤအလီၢ်ခံအဝဲထံၣ်သ့ၣ်ညါတၢ်ဂ့ၢ်အံၤ, တၢ်ဂ့ၢ်အံၤဟ့ၣ်အီၤတၢ်ဆိကမိၣ်အါမးလီၤ. လံာ်စီဆှံအိၣ်တတီၤလၢလံာ်စီဆှံအသီတကတြူၢ်အပူၤ, ဖဲစီၤပီလူးစံးဝဲဒ်အံၤ, ယွၤအဖိခွါ, အဝဲန့ၣ်မ့ၢ်ယ့ၣ်ၡူး, အဲၣ်ယၤ ဒီးဟ့ၣ်ယၤ, ဟ့ၣ်လီၤကွံာ်အသးလၢယဂီၢ်လီၤ. ယွၤအဖိခွါအဲၣ်ယၤဒီးဟ့ၣ်လီၤကွံာ်အသးလၢယဂီၢ်လီၤ. ကလၤတံ အဆၢဒိၣ် 2 အဆၢဖိ 20, အဝဲမ့ၢ်တၢ်လၢအဘၣ်ဃးဒီးနီၢ်ကစၢ်ဒၣ်န့ၣ်လီၤ. လၢမ့မ့ၢ်ပှၤထဲတဂၤလၢဟီၣ်ခိၣ်အံၤဘၣ်ဆၣ်န့ၣ်, ယ့ၣ်ၡူးန့ၣ်ကသံဒၣ်လၢနဂီၢ်လီၤ. အဝဲအဲၣ်နၤထဲန့ၣ်ညါလီၤ. လၢဟီၣ်ခိၣ်ချၢအံၤ နမ့ၢ်အိၣ်ထဲတဂၤဘၣ်ဆၣ်န့ၣ်, ယ့ၣ်ၡူးန့ၣ်ကဟဲသံဒၣ်လၢနဂီၢ်လီၤ. တၢ်နၢ်ပၢၢ်အဝဲန့ၣ် ဆီတလဲကွံာ်သရၣ်ဖးဒိၣ် Nicky Gumbel အတၢ်အိၣ်မူခဲလၢာ်ခဲဆ့လီၤ. ဆီတလဲကွံာ်အတၢ်ဘၣ်ထွဲလိာ်သး, ဆီတလဲကွံာ်အတၢ်ဆီဟံၣ်ဆီဃီ, ဆီတလဲကွံာ်အဟံၣ်ဖိဃီဖိ, ဒီးဆီတလဲကွံာ်အတံၤသကိးသ့ၣ်တဖၣ်လီၤ. အဝဲန့ၣ်မ့ၢ်တၢ်လၢပအဲၣ်ဒိးတဲသကိးအီၤလၢတၢ်မၤလိတခါအံၤအပူၤ, ဖဲပနၢ်ပၢၢ်တၢ်အဝဲန့ၣ်န့ၣ်, ဒီးပလဲၤခီဖျိဘၣ်အီၤန့ၣ်, ဘၣ်မနုၤအဃိဆီတလဲကွံာ်ပတၢ်အိၣ်မူခဲလၢာ်ခဲဆ့လဲၣ်. ယွၤအဖိခွါအဲၣ်ယၤလီၤ. အဝဲအံၤမ့ၢ်ကစၢ်ယွၤအတၢ်အဲၣ်လၢနဂီၢ်လီၤ. ယွၤအဲၣ်နၤဒိၣ်မးလီၤ. အဝဲအဲၣ်နၤန့ၣ်အကတၢၢ်တအိၣ်ဘၣ်. အဲၣ်နၤလၢသးဒီဖျၢၣ်ညါလီၤ. အတၢ်အဲၣ်အံၤလဲၤအသးဆူမဲာ်ညါတဘျုးဃီလီၤ. ဖဲနဆိကမိၣ်ဘၣ်ဃးတၢ်အဲၣ်အဒိၣ်ကတၢၢ်လၢနဆိကမိၣ်သ့မ့ၢ်မနုၤလဲၣ်န့ၣ်, ယတသ့ၣ်ညါဘၣ်. ဘၣ်တဘၣ်ကမ့ၢ် ဒီတၢ်အဲၣ်တီတၢ်အဲၣ်, နီၢ်ဒီမိၢ်ဝၤတၢ်အဲၣ်, မ့တမ့ၢ်မိၢ်ပၢ်ဒီးဖိအတၢ်အဲၣ်ဧါ. တၢ်အဲၣ်လၢအမ့ၢ်ဝဲဒၣ်မိၢ်ပၢ်ဒီးဖိတၢ်အဲၣ်န့ၣ်မ့ၢ်ဝဲဒၣ်, တၢ်အဲၣ်န့ၣ်မ့ၢ်ဝဲဒၣ်ထူၣ်စုညါအဂ့ၢ်အကျိၤ, မ့ၢ်ကစၢ်ယွၤတၢ်အဲၣ်လၢအလီၤလိၤလီၤလးလၢနဂီၢ် ဒီးလၢယဂီၢ်န့ၣ်လီၤ. ဒီးတၢ်ဂ့ၢ်သၢတခါလၢပကမၤလိသကိးအီၤန့ၣ်မ့ၢ်ဝဲဒၣ် တၢ်ဂ့ၢ်ကီ the problem, တၢ်ဂ့ၢ်ကီ the problem. အဃိန့ၣ် ဘၣ်မနုၤအဃိလဲၣ်, ဘၣ်မနုၤအဃိအလီၢ်အိၣ်ဝဲလဲၣ်, တၢ်ဂ့ၢ်ကီမ့ၢ်တၢ်မနုၤလဲၣ်. ဂ့ၤလံ, နဘၣ်တၢ်တ့လီၤနၤလၢယွၤအက့ၢ်အဂီၤလီၤ. အခီပညီန့ၣ် နမ့ၢ်ပှၤလၢအဂ့ၤကတၢၢ်လီၤ. ပှၤဟီၣ်ခိၣ်ဖိကိးဂၤဒဲးန့ၣ် ကိးဂၤဒဲးအအိၣ်န့ၣ် တၢ်လီၤလိၤလီၤလးအိၣ်ဝဲ, တၢ်လၢအဘၣ်ဃးဒီးပှၤတူၢ်ဒိၣ်ဂီၢ်ဒိၣ်, တၢ်လၢအဃံအလၤမး, ဒီးလီၤဘီလီၤမုၢ်ဒိၣ်မးန့ၣ်လီၤ. ပှၤဟီၣ်ခိၣ်ဖိကိးဂၤဒဲးန့ၣ် အိၣ်ဒီးတၢ်သ့တၢ်ဘၣ်လၢအလီၤလိၢ်လီၤလး ပှၤလၢအဝဲသ့ၣ် မ့ၢ်လၢအဝဲသ့ၣ်ဘၣ်တၢ်တ့အီၤလၢကစၢ်ယွၤအက့ၢ်အဂီၤအဃိ, မ့ၢ်လၢယွၤန့ၣ်မ့ၢ်ပှၤလၢအဒုးကဲထီၣ်တၢ်သ့တဂၤန့ၣ်လီၤ. အဝဲသ့ၣ် ပှၤဟီၣ်ခိၣ်ဖိသ့ၣ်တဖၣ် ဒုးကဲထီၣ်တၢ်သူၣ်ဝံၣ်သးဆၢ, ဒုးကဲထီၣ်ဒွဲလၤကူၣ်သ့, ဒီးဒုးကဲထီၣ်ဝဲဒၣ်လံာ်လဲၢ်တၢ်ဆဲးတၢ်လၤလၢအဒိၣ်အမုၢ်သ့ဝဲန့ၣ်လီၤ. ပှၤဟီၣ်ခိၣ်ဖိသ့ၣ်တဖၣ်ဟ့ၣ်လီၤအသး, ရ့လိာ်သးဒီးယွၤ, သူၣ်ဂ့ၤသးဝါသ့ဝဲဒၣ်န့ၣ်လီၤ. ဘၣ်ဆၣ် တိၢ်စ့တဘ့ၣ်န့ၣ် စ့တဘးန့ၣ်, တိၢ်တဘးန့ၣ် အိၣ်ဒီးအဂၤတကပၤစ့ၢ်ကီးလီၤ. ပမၤတၢ်အၢသ့စ့ၢ်ကီးလီၤ. ထဲဒၣ်နဘၣ်အိးထီၣ်ကွၢ်လံာ်တၢ်ကစီၣ် newspaper ဒီးကွၢ်တၢ်ကစီၣ်သ့ၣ်တဖၣ် နကထံၣ်ဘၣ်တၢ်အၢတၢ်သီတဖၣ်မၤသးလၢဟီၣ်ခိၣ်ချၢဒီဖျၢၣ်ညါလီၤ. တၢ်အၢတၢ်သီမၤသးလၢဟီၣ်ခိၣ်ချၢဒီတဘ့ၣ်ညါလီၤ. ဘၣ်ဆၣ်ဟီၣ်ခိၣ်အံၤ နနၢ်ပၢၢ်အီၤကိးဒိၣ်န့ၢ်န့ၣ်စ့ၢ်, အဝဲသ့ၣ်မ့ၢ်ပှၤအၢ, ဒီးအဝဲသ့ၣ်မ့ၢ်ပှၤဂ့ၤသ့ၣ်တဖၣ်န့ၣ်လီၤ. မ့ၢ်လၢတၢ်ဒံဘူဃါဃုာ်သးအိၣ်ဝဲဒၣ်အါမးအဃိလီၤ. ပှၤလၢအအဲၣ်တၢ်သ့, ပှၤလၢအရ့လိာ်အသးဒီးယွၤသ့, ပှၤလၢအသူၣ်ဂ့ၤသးဝါသ့ၣ်တဖၣ် မၤတၢ်အၢသ့စ့ၢ်ကီးလီၤ. သရၣ်ဒိၣ်ဖးဒိၣ် Nicky Gumbel စံးဝဲဒၣ်, လၢအတၢ်အိၣ်မူပူၤ တၢ်လၢအမၤတ့ၢ်အီၤတနီၤန့ၣ် အပီၢ်ယၢ်လီၤက့ၤအသးလၢအဃိန့ၣ်အိၣ်ဝဲလီၤ. မၤဘၣ်ဒိဝဲဒၣ်ပှၤတနီၤအသူၣ်အသး, ပှၤလၢအဲၣ်အီၤဒၣ်လဲာ်န့ၣ် မၤဘၣ်ဒိဝဲအသူၣ်အသးန့ၣ်အိၣ်ဝဲဒၣ်လီၤ. ပှၤတၢ်မၢဖိစီၤပီလူးစံးဝဲဒ်အံၤ, ပှၤခဲလၢာ်မၤတၢ်ဒဲးဘး, ပှၤခဲလၢာ်မၤတၢ်ဒဲးဘး, တၢ်ဒဲးဘး, တၢ်ဒဲးဘးန့ၣ်မ့ၢ်တၢ်ကတိၤတဖျၢၣ် လၢအခီပညီဆီတလဲအသးလၢပတၢ်ဆဲးတၢ်လၤလၢပစိၤဆၢကတီၢ်ခဲအံၤအပူၤလီၤ. တၢ်ဒဲးဘးန့ၣ် ဘုၣ်ကကဲထီၣ်တၢ်ကတိၤလၢအဂ့ၤတဖျၢၣ်ညါလီၤ. Ice cream အတၢ်ဘိးဘၣ်ရၤလီၤတခါကွဲးဝဲဒၣ်, ဂ့ၤဒိၣ်မး တၢ်ဒဲးဘးအါဒိၣ်မး, ဘၣ်ဆၣ်တၢ်ဒဲးဘးလၢလံာ်စီဆှံအပူၤ မ့ၢ်တၢ်လၢအအၢတခါလီၤ. စီၤပီလူးစံးဘၣ်ပှၤလၢ ပှၤခဲလၢာ် မၤတၢ်ဒဲးဘး ဒီးတချုးန့ၢ်ဘၣ်ယွၤအလၤကပီၤဘၣ်. တၢ်အဝဲန့ၣ်အခီပညီမ့ၢ်တၢ်မနုၤလဲၣ်. ပှၤကိးဂၤဒဲး, ပဝဲကိးဂၤဒဲးန့ၣ် ပအိၣ်ဒီးတၢ်ဒဲးဘးလီၤ. Nicky Gumbel စံးဝဲဒၣ် လၢအဂီၢ်န့ၣ် အကတဲလီၤကျဲၤလီၤလၢအမၤတၢ်ကမၣ်န့ၣ် ကီဒိၣ်မးလီၤ. တၢ်ကတိၤဝံသးစူၤယၤလီၤ. Please န့ၣ် တဟဲထီၣ်လၢ ထးခိၣ်ပူၤညီညီကတၢၢ်ဘၣ်. ထံၣ်ဝဲလၢအမ့ၢ်မၤတၢ်ကမၣ်တမံၤမံၤန့ၣ် ဆိကမိၣ်ဝဲလၢ ကဘၣ်မ့ၢ်ပှၤအဂၤတဂၤအတၢ်ကမၣ်လီၤ. အပာ်ဒ့ၣ်, ညီနုၢ်ပာ်ဒ့ၣ်ပာ်ကမၣ်ဝဲဒၣ်ပှၤအဂၤ, ညီနုၢ်ပာ်ဒ့ၣ်ပာ်ကမၣ်အမါ, ဒီးတဲဝဲဒၣ်လၢတၢ်န့ၣ်မ့ၢ်ဒၣ်အမါတၢ်ကမၣ်လီၤ, တမ့ၢ်တၢ်ကမၣ်ဘၣ်. ပကွၢ်တၢ်လၢပခိၣ်ပဃၢၤ ဒ်သိးပကတိၤပူၤဖျဲးကွံာ်ပသးအဂီၢ်, အဝဲအါတက့ၢ်န့ၣ် ပကွၢ်တၢ်လၢပခိၣ်ပဃၢၤ ဒ်သိးဒီးပကတိၤပူၤဖျဲး ပနီၢ်ကစၢ်ဒၣ်ဝဲ တၢ်ကမၣ်အဂီၢ်လီၤ. ဖဲပှၤတနီၤအဝဲသ့ၣ် ဖဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဘၣ်ဆၢဘၣ်တီၤ accident ဖဲန့ၣ်န့ၣ် အဆၢကတီၢ်န့ၣ် ပှၤမၢအဝဲသ့ၣ်မၤပှဲၤဝဲဒၣ်လံာ်တဖီၣ်ဒိ, မၤပှဲၤက့ၤဝဲဒၣ် form လၢ ဘၣ်မနုၤအဃိလၢ accident ကဲထီၣ်အသးလဲၣ်န့ၣ်, ဒ်သိးဒီးအဝဲသ့ၣ်ကတီၣ်ထီၣ်ဝဲဒၣ်လၢ insurance company အဂီၢ်န့ၣ်, ပှၤတနီၤန့ၣ် အတၢ်စံးဆၢသ့ၣ်တဖၣ်န့ၣ် လီၤနံၤဒိၣ်မး. ပှၤတဂၤကွဲးဝဲဒ်အံၤ, ယက့ၤဆူဟံၣ်, ယက့ၤဘၣ်လၢဟံၣ်အဂၤတဖျၢၣ်, ဒီးဘၣ်ထံးဒီးသ့လၢတအိၣ်ဖဲန့ၣ်ဘၣ်တကိး, တဲဒၣ် ဘၣ်ထံးဒီးသ့လၢတအိၣ်ဖဲန့ၣ်ဘၣ်တကိး. ဒီးပှၤအဂၤတဂၤကွဲးဝဲဒ်အံၤ, ကါအဂၤတခိၣ် ဟဲဘၣ်ထံးဒီးယကါ လၢတအိၣ်ဒီးတၢ်ဟ့ၣ်ပလီၢ်နီတမံၤဘၣ်, တဲဒၣ်. ဒီးပှၤအဂၤတဂၤကွဲးဝဲဒ်အံၤ, ပှၤတဂၤန့ၣ် လဲၤဝဲဒၣ် အိၣ်ဝဲဒၣ်လၢကျဲဒီတဘိညါပူၤ, ယဘၣ်ပဒ့ၣ်ယသး တဘျုးဘျီညါ, တချုးလၢယကါဘၣ်ထံးအီၤဒံးဘၣ်န့ၣ်, ဘၣ်တၢ်အံၤလီၤဝဲန့ၣ် ယဘၣ်ပဒ့ၣ်ယသးဒီးတဘျုးဘျီညါ, တဲဒၣ်. ဒီးပှၤတဂၤကွဲးစ့ၢ်ကီးဝဲဒ်အံၤ, ယနီၣ်တ့ၢ်ကါလၢအနံၣ် 40 တီၢ်ပူၤန့ၣ်, ဖဲယနံသပ့ၤဘၣ်ယသးအခါ တၢ်ဘၣ်ဆၢဘၣ်တီၤန့ၣ် ကဲထီၣ်ဝဲဒၣ်အသးလီၤ. Accident န့ၣ် ကဲထီၣ်ဝဲဒၣ်အသးလီၤ. ပှၤတဂၤကွဲးဝဲဒ်အံၤ, ပှၤခီကျဲတဂၤန့ၣ်မ့ၢ် ပှၤလၢအခီကျဲတဂၤန့ၣ် ကဘၣ်လဲၤဖဲလဲၣ်န့ၣ် တသ့ၣ်ညါဘၣ်, တသ့ၣ်ညါဝဲအဃိ, ယလဲၤဘၣ်ထံးအီၤလီၤ. ယလဲၤဘၣ်တဲအီၤလီၤ. ဒီးလီၢ်ခံကတၢၢ်ပှၤတဂၤကွဲးဒ်, ယနီၣ်က့ၤယကါလၢကျဲကပၤ, ဝံယကွၢ်ယမံၤပှၢ်ပိာ်မုၣ်အမဲာ်, ဒီးယလဲၤဘၣ်ထံးလၢတၢ်ဒိတဖၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤဟ့ၣ်ထီၣ်ဝဲဒၣ်တၢ် reason လီၤ, လၢဘၣ်မနုၤအဃိလၢအဘၣ် accident လဲၣ်. ဘၣ်ဆၣ်ယဆိကမိၣ် ပမ့ၢ်သးတီလီၤပသးန့ၣ် ပဝဲကိးဂၤဒဲးပမၤဘၣ်တၢ်လၢပသ့ၣ်ညါလၢအမ့ၢ်တၢ်ကမၣ်လီၤ. စီၤပီလူးစံးဝဲဒၣ် ပှၤခဲလၢာ်မၤတၢ်ဒဲးဘး ဒီးတချုးန့ၢ်ဘၣ်ယွၤအလၤကပီၤဘၣ်. ပှၤခဲလၢာ်မၤတၢ်ဒဲးဘး ဒီးတချုးန့ၢ်ဘၣ်ယွၤအလၤကပီၤဘၣ်. John Collins န့ၣ်မ့ၢ်ဝဲဒၣ် Holy Trinity Brompton, Alpha အဟံၣ်လၢဝ့ၢ်လီၤဒိၣ်, အတၢ်အိၣ်ဖှိၣ်သရၣ်တဂၤစးထီၣ်လၢ 1980 နံၣ် တုၤလီၤလၢ 1985 နံၣ်တဂၤ. အခဲအံၤအဝဲအသးအိၣ်အနံၣ် 90 လံ. အဝဲမ့ၢ်ပှၤစီဆှံ ပှၤလၢအလီၤလိၢ်လီၤလးတဂၤ, ပှၤလၢအအိၣ်ဒီးတၢ်မဲာ်မုာ်နါစၢၤ, ပှၤလၢအအိၣ်ဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤ ဒီးတၢ်ဆီၣ်လီၤသးတဂၤလီၤ. အဝဲအိၣ်ဒီးတၢ်ဟ့ၣ်လီၤစိဘၣ်ဃးဒီးတၢ်ရှဲပၠးလံာ်စီဆှံအဂ့ၢ်အကျိၤသ့ဂ့ၤဂ့ၤလီၤ. တဘျီတခီၣ်ပှၤသးစၢ်တဂၤကဟဲဆှၢအိၣ်ဒီးတဲအီၤ, ယတလိၣ်ဘၣ်ယွၤဘၣ်. ယအိၣ်ဒီးတၢ်အိၣ်မူလၢအဂ့ၤလီၤ. အဃိ John န့ၣ် ကသူဝဲဒၣ်တၢ်တဲတခါအံၤ, ကစံးဝဲဒ်အံၤ, ဆိကမိၣ်ကွၢ်အဒိ ပှၤလၢအမူဒံးကိးဂၤဒဲး အမံၤမ့ၢ်အိၣ်ကွဲးလီၤအသးလၢတၢၢ်တၢၢ်အံၤအလိၤန့ၣ်, နကပာ်မတၤတဂၤအံၤလၢအဖီခိၣ်ကတၢၢ်လဲၣ်. နကပာ်ပှၤတဂၤအံၤလၢအဖီခိၣ်ကတၢၢ်လဲၣ်. ဒီးပှၤတဂၤန့ၣ် ကစံးဆၢဝဲဒၣ်, ဘၣ်တဘၣ်ကမ့ၢ် Mother Teresa ဧါ, ဘၣ်တဘၣ်ကမ့ၢ်ယမိၢ်လီၤဧါ, အကတဲဝဲဒၣ်ယၤန့ၣ်. ဒီးသရၣ်န့ၣ်ကစံးဝဲဂ့ၤလံ, မ့မ့ၢ်ဒ်န့ၣ်န့ၣ် နကပာ်မတၤတဂၤလၢအဖီလာ်ကတၢၢ်လဲၣ်. လၢအဖီလာ်ကတၢၢ်, နကပာ်မတၤတဂၤလဲၣ်. ဒီးပှၤန့ၣ်ကစံးဘၣ်, ဘၣ်တဘၣ်ကမ့ၢ် Hitler လီၤဧါ, ဘၣ်တဘၣ်ကမ့ၢ်ယ boss လၢယတၢ်မၤပူၤလီၤဧါ. ဒီးဖဲန့ၣ် John ကတဲဝဲဒၣ်ဂ့ၤလံ, ယဆိကမိၣ်လၢ နကတူၢ်လိာ်လၢပအိၣ်ဒၣ်လၢ တၢ်ဘၢၣ်စၢၤ, ဖဲတၢ်ဘၢၣ်စၢၤန့ၣ် ပအိၣ်ဒၣ်ဖဲတၢ်ဘၢၣ်စၢၤဖဲအံၤဒီးသ့န့ၣ်လီၤ. ဒ် John မ့ၢ်ပှၤလၢအဆီၣ်လီၤသးတဂၤအသိးလီၤ. ကစံးဝဲ, ဘၣ်တဘၣ်ယကအိၣ်လၢတၢ်ဖီလာ်, တၢ်ဖီလာ်ဖဲအံၤ, အိၣ်လၢတၢ်ဖီလာ်ဖဲအံၤ, ယကအိၣ်လၢတၢ်ဖီခိၣ်ဖဲတစဲးဖိ. ဒီးပှၤတဂၤန့ၣ် ကတၢၢ်ကျးလီၤအခိၣ်, ဒီးကစံးဝဲ, မ့ၢ်ဘၣ်သ့ၣ်သ့ၣ်ကမ့ၢ်ဒ်န့ၣ်လီၤ. ဒီးသရၣ်န့ၣ်ကစံးဆၢ, ဂ့ၤလံနဆိကမိၣ်တၢ်ပာ်ပနီၣ်, ဒီးတၢ်ပာ်ပနီၣ်န့ၣ် ကမ့ၢ်တၢ်မနုၤလဲၣ်. ဒီးပှၤတဂၤန့ၣ်ကစံးဆၢဝဲဒၣ်, ဘၣ်တဘၣ်ကမ့ၢ်, ဘၣ်တဘၣ်တၢ်ပာ်ပနီၣ်ကမ့ၢ်တဒိလၣ်ဒါ, တဒိလၣ်ဒါန့ၣ်, တဒိလၣ်ဒါလီၤဒီး ဒီးဖဲန့ၣ်သရၣ်ကစံးဆၢ, ကစံးဘၣ်အီၤန့ၣ်, တမ့ၢ်ဘၣ်, ကွၢ်လံာ်စီဆှံတဆၢန့ၣ်, တၢ်ပာ်ပနီၣ်န့ၣ် တမ့ၢ်တဒိလၣ်ဒါဘၣ်, မ့ၢ်ဝဲဒၣ်မူခိၣ်လီၤ. ပှၤခဲလၢာ်မၤတၢ်ဒဲးဘး, ဒီးတချုးန့ၢ်ဘၣ်ယွၤအလၤကပီၤဘၣ်. ယွၤအလၤကပီၤအိၣ်ဖျါထီၣ်လၢယ့ၣ်ၡူးအပူၤလီၤ. ဖဲပထိၣ်သတြီၤပသးဒီးအီၤန့ၣ်လီၤ, ပအိၣ်တ့ၢ်လၢတၢ်ဖီလာ်ဆၢတလၢာ်လီၤ. အဃိနကစံးလၢ, ဂ့ၤလံ, မ့မ့ၢ်ဒ်န့ၣ် ပအိၣ်လၢချံတဘ့ၣ်ဃီအပူၤလီၤ. အလီၢ်အိၣ်ဒံးမနုၤတမံၤလဲၣ်. အလီၢ်အိၣ်ဝဲလီၤ. လံာ်စီဆှံအသီတတြူၢ်တဲဝဲအသိးန့ၣ်, တၢ်ဂ့ၢ်တဖၣ်အံၤ ဒ်သိးသုကသ့ၣ်နီၣ်အီၤညီညီအဂီၢ်န့ၣ်, သရၣ်ဖးဒိၣ် Nicky Gumbel ဒုးအိၣ်ထီၣ်ဝဲဒၣ် ဖံးလွံၢ်ဖျၢၣ်, ဖံးလွံၢ်ဖျၢၣ် လၢအဖီလာ်, ဖံးလွံၢ်ဖျၢၣ်န့ၣ်လီၤ. အဆိကတၢၢ်တခါန့ၣ်မ့ၢ်ဝဲဒၣ် pollution of sin, pollution of sin, တၢ်ဒဲးဘးတၢ်ဘၣ်အၢဘၣ်သီ, တၢ်ဒဲးဘးတၢ်ဘၣ်အၢဘၣ်သီ, တၢ်လၢပမၤကမၣ်အီၤတဖၣ် မၤဟးဂီၤပတၢ်အိၣ်မူလီၤ. လီၤဂာ်ဒ်သိးဒီးခိၣ်ဃၢၤန့ဆၢၣ်အတၢ်ဘၣ်အၢဘၣ်သီသ့ၣ်တဖၣ် ကဲထီၣ်တၢ်ကီတၢ်ခဲဖးဒိၣ်. အခဲအံၤ ဘၣ်ဆၣ်ယ့ၣ်ၡူးစံးဝဲဒၣ်, တၢ်ဒဲးဘးအံၤမၤဘၣ်အၢဘၣ်သီနသးသမူသ့စ့ၢ်ကီးလီၤ. တၢ်လၢပမၤကမၣ်အီၤတဖၣ် မၤဟးဂီၤပတၢ်ရ့လိာ်ဘၣ်ထွဲသ့စ့ၢ်ကီးလီၤ. ဝံၤအလီၢ်ခံန့ၣ် the power of sin, တၢ်ဒဲးဘးအစိကမီၤ, တၢ်အၢတၢ်သီလၢပတၢ်အိၣ်မူအပူၤ ပသကဲးပဝးလၢအဂ့ၤတဖၣ် ကဲထီၣ်ပလုၢ်ပလၢ်သ့ဂ့ၤမးလီၤ. ယ့ၣ်ၡူးစံးဝဲဒၣ်, ပှၤတဂၤလၢ်လၢ်လၢအမၤတၢ်ဒဲးဘးန့ၣ် မ့ၢ်တၢ်ဒဲးဘးအပုၢ်အပှၢ်လီၤ. ပှၤတဂၤလၢ်လၢ်လၢအမၤတၢ်ဒဲးဘးန့ၣ် မ့ၢ်တၢ်ဒဲးဘးအပုၢ်အပှၢ်လီၤ. Nicky Gumbel စံးဝဲ ဖဲအဝဲသ့ၣ်အဖိအဒိၣ်ကတၢၢ်တဂၤ မၤတၢ်မၤလၢဝ့ၢ်လီဒိၣ် London ဒီးဟဲအိၣ်ဒီးအဝဲသ့ၣ်အခါ, အဖိအံၤအီၣ်တၢ်ဆၢအါမး, ဒီးတနံၤန့ၣ် အဝဲဟဲက့ၤဆူဟံၣ်ဒီးဟဲက့ၤစိာ်ဒီး donuts, donuts တဘိ, ဒီး donuts တဘိအပူၤန့ၣ် donuts အိၣ်ဝဲဒၣ် 16 လိၤ, ဒီး Nicky Gumbel ဆိကမိၣ်လၢ ယကအီၣ်ကွၢ်စ့ၢ်ကီးတခါ ဒီး ဒီးဖဲအဝဲအီၣ်အခါန့ၣ် donut တလိၣ်န့ၣ် အီၣ်ဝဲန့ၢ်ထဲတဂၤတဝာ်ဝံၤန့ၣ် အဝဲတူၢ်ဘၣ်ဒ်သိးဒီးတၢ်ဘၣ်အီၤတမုာ်ဘၣ်. ဒီးတဲဝဲအဖိန့ၣ်, ယအီၣ်ကွၢ်န donut တလိၣ် ဒီးယတူၢ်ဘၣ်ဒ်သိးတၢ်ဘၣ်ယၤတမုာ်ဘၣ်. ဒီးစံးဝဲ, ဒီးအဖိန့ၣ် ဖိခွါန့ၣ်စံးဆၢက့ၤအီၤ, မ့ၢ်လီၤ, တၢ်အဝဲန့ၣ်မၤဆါနၤသ့လီၤ. ဘၣ်ဆၣ်နမ့ၢ်အဲၣ်ဒိးတူၢ်ဘၣ်လၢနအိၣ်ကမုာ်ထီၣ်န့ၣ်, နကဘၣ်အီၣ်ကဒီးအသီတခါလီၤ. ဒီးသရၣ်န့ၣ်ဆိကမိၣ်ထီၣ်, အဝဲန့ၣ်မ့ၢ်တၢ်ကဲထီၣ်တၢ်လုၢ်လၢ်အဂ့ၢ်အခွဲးတခါလီၤ. တၢ်မၤလၢပမၤအီၤလၢပတူၢ်ဘၣ်အီၤတမုာ်ဘၣ်န့ၣ်, ဒ်သိးပတူၢ်ဘၣ်ကမုာ်ထီၣ်အဂီၢ် ကျဲအိၣ်ထဲတဘိန့ၣ်မ့ၢ်ဝဲ, ပကမၤအီၤအသီတဘျီကဒီးန့ၣ်လီၤ. ဝံၤလီၢ်ခံဖံးသၢဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် penalty of sin, တၢ်ဒဲးဘးအတၢ်စံၣ်ညီၣ်ဃာ်န့ၣ်လီၤ. တၢ်ဒဲးဘးအတၢ်စံၣ်ညီၣ်ဃာ်, တၢ်အိၣ်တမံၤလၢပပူၤလၢအဃိးထီၣ်တၢ်တီတၢ်လိၤန့ၣ်လီၤ. ဖဲပထံၣ်ဘၣ်ပှၤအၢပှၤသီ, ဖဲပထံၣ်ဘၣ်တၢ်အၢတၢ်သီ ကဲထီၣ်သး ကဲထီၣ်အသးလၢဟီၣ်ခိၣ်ချၢန့ၣ်, ပစံး, တၢ်အဝဲန့ၣ်တကြၢးမၤအသးဘၣ်. ကြၢးဘၣ်တၢ်မၤပတုာ်အီၤလီၤ. ကြၢးဘၣ်တၢ်ဟဲစိာ်အီၤလၢတၢ်တီတၢ်တြၢ်အပူၤလီၤ. ဘၣ်ဆၣ်လၢ Nicky Gumbel အဂီၢ်န့ၣ် အဝဲအိၣ်ဒီးတၢ်ပာ်ပနီၣ်လီၤဆီလၢပှၤဂၤအဂီၢ် ဒိၣ်န့ၢ်အကစၢ်အဂီၢ်လီၤ. Nicky Gumbel အိၣ်ဒီးတၢ်အဒိတခါဒ်အံၤလီၤ. လၢတဘျုးနံၣ်အတီၢ်ပူၤန့ၣ် သရၣ်န့ၣ် ယီၢ်ဝဲဒၣ်လံာ်ယီၢ် လၢဝ့ၢ်တဖျၢၣ်လၢအမံၤဝဲဒၣ်လၢ Clapham, ဒီးဖဲန့ၣ်အိၣ်ဒီးလံာ်ယီၢ်ဒီး bus အကျဲ လၢအလီၤလိၤလီၤလးမး, လံာ်ယီၢ်အကျဲအိၣ် ဒီး bus အကျဲအိၣ် ဒီးသိလ့ၣ်အကျဲအိၣ်, မ့ၢ်လၢဂီၤခီအဆၢကတီၢ်န့ၣ် ထီဘိန့ၣ် သိလ့ၣ်တဖၣ် ကါတဖၣ်န့ၣ်ပှဲၤဝဲအဃိ နလဲၤတၢ်ကတုၤအဂီၢ်န့ၣ် နကဘၣ်လဲၤဒီးသိလ့ၣ်န့ၣ် လၢကယံာ်လၢ 45 မံးနံးညါ, ဘၣ်ဆၣ်မ့ၢ်လဲၤလၢလံာ်ယီၢ်န့ၣ်, မ့ၢ်လဲၤလၢစဘ့န့ၣ် ကလဲၤဘၣ်တၢ်ထဲ 15 မံးနံးလီၤ. အဝဲလဲၤတလၢကွံာ်သိလ့ၣ် ကတ့ၢ်အလီၢ်တဘျုးတီၤ, ဖဲန့ၣ်န့ၣ် အဝဲအဲၣ်ဒိးယီၢ်ဝဲဒၣ်လံာ်ယီၢ်ဒိၣ်မးလီၤ. တဘျီတခီၣ် သိလ့ၣ်တဖၣ်န့ၣ် ဟဲနုာ်လီၤဆူလံာ်ယီၢ်အကျဲ, bus အကျဲအဃိ, မၤတံာ်တာ်အဝဲအသးဒိၣ်မးလီၤ. သိလ့ၣ်နါစိၤတခိၣ်န့ၣ် ဟဲမၤမနုၤလၢကျဲတဘိအံၤအပူၤလဲၣ် စံးဝဲ. အဝဲသ့ၣ်ညါဘၣ်စ့ၢ်ကီးလၢ ပလံး ပၢၤကီၢ်ဖိသ့ၣ်တဖၣ်အိၣ်ခိးဒၣ်အဃိ, လၢအသးပူၤဆိကမိၣ်ဝဲ ယမုၢ်လၢ်လၢပၢၤကီၢ်သ့ၣ်တဖၣ်န့ၣ် ကဖီၣ်န့ၢ်အဝဲသ့ၣ်လီၤ. တၢ်ဘၣ်တံာ်တာ်ဒိၣ်မး, အဝဲသ့ၣ်တဟးလၢကါကျဲဘၣ်, ဟးလၢလံာ်ယီၢ်ကျဲလၢ bus အကျဲအဃိန့ၣ် တဘျီတခီၣ်န့ၣ် တၢ်ကစူၤအဃိ, အဝဲလဲၤတၢ်လၢလံာ်ယီၢ်န့ၣ် တမုာ်ဘၣ်အီၤဘၣ်. အဃိန့ၣ် အဝဲလဲၤက့ၤတၢ်လၢသိလ့ၣ်အကျဲလီၤ. သိလ့ၣ်, အဝဲလဲၤက့ၤတၢ်လၢသိလ့ၣ်, ဒီးဖဲအဝဲကွၢ်ဝဲဒၣ်ကျဲခံဘိန့ၣ်, မ့ၢ်လၢသိလ့ၣ်ကျဲအပူၤန့ၣ် ပှဲၤထဲသိလ့ၣ်, ဒီးမ့မ့ၢ်လံာ်ယီၢ်ဒီး bus အကျဲန့ၣ် အိၣ်ကလီမး, လံာ်ယီၢ်ဒီး bus အကျဲန့ၣ်အိၣ်ကလီ. အဲၣ်ဒိးတဲဝဲလၢ ဘၣ်မနုၤအဃိလံာ်ယီၢ်ဒီး bus အကျဲဘၣ်အိၣ်ကလီလဲၣ်. အဃိအဝဲဆိကမိၣ်ထီၣ် အဝဲနီၣ်သိလ့ၣ်အဆၢကတီၢ်န့ၣ် မ့ၢ်နီၣ်လီၤသိလ့ၣ်ကယီကယီဆူ bus ဒီးလံာ်ယီၢ်အကျဲန့ၣ် ကလဲၤဖီကပာ်ဝဲဒၣ်ပှၤအဂၤချ့တစဲးဖိ, တချုးလၢပၢၤကီၢ် ပလံးထံချုးအီၤဒံးအခါ ကချ့ထီၣ်လၢအဂီၢ်တစဲးဖိ. အဝဲဆိကမိၣ် အဝဲမ့ၢ်မၤအီၤဒ်န့ၣ်ဒုးကဂ့ၤလီၤ. မ့ၢ်လၢအဝဲစံးဝဲထဲဒၣ် bus ဒီးပှၤယီၢ်လံာ်ယီၢ်, ဒီးအဝဲဒၣ်အနီၢ်ကစၢ်ဒၣ်ဝဲမ့ၢ်စ့ၢ်ကီးပှၤလၢအယီၢ်လံာ်ယီၢ်ဖိတဂၤစ့ၢ်ကီးလီၤ. ဘၣ်ဆၣ်နာ်က့ခဲအံၤန့ၣ် အဝဲဒိးဝဲဒၣ်သိလ့ၣ် တၢ်လၢအဝဲအဲၣ်ဒိးတဲဝဲတမံၤန့ၣ် အဝဲ တၢ်ပာ်ပနီၣ်လီၤအသးဒီး ပှၤအဂၤသ့ၣ်တဖၣ်န့ၣ် လီၤဆီလိာ်အသးလီၤ. လၢတၢ်ကတိၤအဂၤတဖၣ်န့ၣ် အဝဲမ့ၢ်ပှၤလၢအပာ်ဂ့ၤပာ်ဝါအသးလီၤ. အဝဲမ့ၢ်ပှၤလၢအပာ်ဂ့ၤပာ်ဝါအသးလီၤ. စီၤပီလူးစံးဘၣ်ပှၤ ဖဲရိမ့ၤအဆၢဒိၣ် 2 အဆၢဖိ 1, မၤသးဒ်န့ၣ်ဒီး ပှၤကညီလၢအစံၣ်ညီၣ်တၢ်ကိးဂၤဒဲးဧၢ, နကတိၤပူၤဖျဲးနသးအလီၢ်တအိၣ်ဘၣ်. အဂ့ၢ်ဒ်အံၤ, တၢ်လၢနစံၣ်ညီၣ်ပှၤဂၤန့ၣ် နစံၣ်ညီၣ်ဃာ်နသးဒၣ်လဲာ်လီၤ. အဂ့ၢ်ဒ်အံၤ, တၢ်လၢနစံၣ်ညီၣ်ဃာ်ပှၤဂၤန့ၣ် နစံၣ်ညီၣ်ဃာ်ဒၣ်နသးဒၣ်လဲာ်လီၤ. သရၣ်ဖးဒိၣ် Nicky Gumbel အဂီၢ်န့ၣ် တမ့ၢ်ထဲလၢတၢ်ဒိးလံာ်ယီၢ်ဘၣ်, တၢ်အဂၤသ့ၣ်တဖၣ်အိၣ်ဝဲဒၣ်အါမံၤစ့ၢ်ကီးလီၤ. ဒီးဖံးလွံၢ်ဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် partition of sin, တၢ်ဒဲးဘးအတၢ်ဒူတၢ်စၢ, တၢ်ဒဲးဘးအတၢ်ဒူတၢ်စၢ. ဖဲပမၤဆါဘၣ်ပှၤဂၤအခါ, မ့တမ့ၢ် ပှၤအဂၤမၤဆါဘၣ်ပှၤအခါ, ပတအဲၣ်ဒိးကွၢ်ပှၤတဂၤန့ၣ်အမဲာ်သၣ်လၢၤဘၣ်. ပဂုာ်ကျဲးစၢးဟးဆှဲးအီၤ မ့ၢ်လၢ တၢ်တမံၤန့ၣ် ဟဲနုာ်လီၤလၢပဘၢၣ်စၢၤအဃိန့ၣ်လီၤ. လံာ်စီဆှံအသီတတူၢ်တဲဘၣ်ပှၤလၢ တၢ်အၢလၢပမၤတဖၣ်ကဲထီၣ်တၢ်ဒူတၢ်စၢ လၢပဝဲဒီးကစၢ်ယွၤအဘၢၣ်စၢၤန့ၣ်လီၤ. တၢ်အၢတခါန့ၣ် ကဲထီၣ်က့ၤဝဲဒၣ်တၢ်ဘူၣ်တၢ်ဆၢ လၢပဝဲဒီးကစၢ်ယွၤအဘၢၣ်စၢၤန့ၣ်လီၤ. တၢ်အဝဲန့ၣ်မ့ၢ်တၢ်ကစီၣ်လၢအအၢတခါလီၤ. ဘၣ်ဆၣ်တၢ်ကစီၣ်လၢအဂ့ၤန့ၣ်မ့ၢ်အအံၤလီၤ. အဝဲအံၤမ့ၢ်တၢ်အဆၢ, ကစၢ်ယွၤအဲၣ်နၤ, ကစၢ်ယွၤအဖိခွါ အဲၣ်ယၤဒီးဟ့ၣ်လီၤအသးလၢယဂီၢ်လီၤ. ကစၢ်ယွၤဟဲလီၤဆူဟီၣ်ခိၣ်အံၤ ဒ်ဖိခွါအသိး, လၢကမၤတၢ်တမံၤဘၣ်ဃးတၢ်ဂ့ၢ်အံၤ, လၢကသုလၢနဂီၢ် ဒီးကသုလၢယဂီၢ်လီၤ. တၢ်ဂ့ၢ်ခံခါတခါန့ၣ်မ့ၢ်ဝဲဒၣ် တၢ်ဃ့ၢ်လီၤဘှါလီၤအကျဲ, solution, the solution, တၢ်ဃ့ၢ်လီၤဘှါလီၤအကျဲ. ပှၤတၢ်မၢဖိစီၤပ့းတရူးစံးဝဲဒ်အံၤ, ဖဲ 1 ပ့းတရူးအဆၢဒိၣ် 2 အဆၢဖိ 24 န့ၣ်, အဝဲဒၣ်အကစၢ်ဒၣ်ဝဲ, အဝဲန့ၣ်မ့ၢ်ယ့ၣ်ၡူး, ဒိးပတၢ်ဒဲးဘး, အဝဲန့ၣ်မ့ၢ်နၤဒီးယၤပတၢ်ဒဲးဘး, လၢသ့ၣ်အလိၤလၢအနီၢ်ခိဒၣ်ဝဲအပူၤ, အဝဲန့ၣ်မ့ၢ်ဝဲဒၣ်လၢထူၣ်စုညါအလိၤ, ဒီးသုဘျါက့ၤလၢအဝဲဒၣ်ဘၣ်တီၢ်အပူၤလီၢ်အဃိလီၤ. သုဘျါက့ၤလၢအဝဲဒၣ်ဘၣ်တီၢ်အပူၤလီၢ်အဃိလီၤ. အဝဲအံၤဘၣ်တၢ်စံးကတိၤအီၤဒ် ကစၢ်ယွၤဟံးန့ၢ်ဝဲဒၣ်နလီၢ်အသိးန့ၣ်လီၤ. ကစၢ်ယွၤဟံးန့ၢ်နလီၢ်လၢနဂီၢ် အခီပညီဒ်လဲၣ်. ဖဲလါယနူၤအါရံၤ 1941, 1941 နံၣ်န့ၣ်, ပှၤဃိာ်ဖိတဂၤ ဃ့ၢ်ဖျိးကွံာ်ဝဲဒၣ်လၢ Auschwitz အဃိာ်ပူၤ, အဃိဒ်သိးကမၤကးက့ၤတၢ်အဂီၢ်န့ၣ်, Germany အပၢၤကီၢ်, Germany ပလံးသ့ၣ်တဖၣ် ဃုထၢထီၣ်ပှၤဃိာ်ဖိအဂၤ 10 လၢကဘၣ်လီၤဒြိသံဝဲအဂီၢ်လီၤ. ပှၤလၢအဘၣ်တၢ်ဃုထၢအီၤအကျါတဂၤန့ၣ် အမံၤမ့ၢ်ဝဲဒၣ် Francis Gajowniczek, Francis Gajowniczek အဝဲဘၣ်တၢ်ဃုထၢအီၤ, ဒီးဖဲအဝဲဘၣ်တၢ်ဃုထၢအီၤအခါန့ၣ် အဝဲဟီၣ်ခိၣ်ပသူထီၣ်ဝဲ, တဲဝဲဒၣ်, ယဖိယမါ, ယဖိတဖၣ်တထံၣ်လၢာ်ဘၣ်ယၤနီတဘျီလၢၤဘၣ်. ဒီးဖဲန့ၣ်အဆၢကတီၢ် ပှၤနီၢ်ဆံးဆံးဖိအိၣ်တဂၤ လၢအမ့ၢ်ဝဲဒၣ်ပှၤ Poland လၢအမံၤမ့ၢ်ဝဲဒၣ် Maximilian Kolbe အဝဲဟဲပာ်ဖျါထီၣ်အသးဒီးစံးဝဲဒၣ်, ပှၤလၢအံၤ ယမ့ၢ် Catholic သရၣ်တဂၤ, အဃိယဖိယမါတအိၣ်ဘၣ်. ယအဲၣ်ဒိးသံလၢပှၤတဂၤအံၤအခၢၣ်စးလီၤ. ယအဲၣ်ဒိးသံလၢပှၤတဂၤန့ၣ်အခၢၣ်စးလီၤ. ဒီးဖဲန့ၣ်န့ၣ် ပှၤအါဂၤကမၢကမၣ်, ဒီးဖဲန့ၣ် အတၢ်ကတိၤန့ၣ် တၢ်တူၢ်လိာ်အီၤ, ဒီးအဝဲဒၣ်ဘၣ်တၢ်စိာ်အီၤဆူတၢ်လီၢ်လၢတၢ်ကပာ်သံပှၤအလီၢ်န့ၣ်လီၤ. ဒီးဖဲလါ August 14 သီအနံၤန့ၣ်, အဝဲမ့ၢ်ပှၤလီၢ်ခံကတၢၢ်တဂၤလၢအသံလီၤ. ဖျါလၢအဝဲပာ်တၢ်အိၣ်သးဖျါလီၤလိၢ်လီၤလးလီၤ. မ့ၢ်လၢအဝဲမၢပှၤအဂၤသ့ၣ်တဖၣ်သးဝံၣ်ဝဲဒၣ် ထါသးဝံၣ်ကစၢ်ယွၤဒီးဘါထုကဖၣ်လီၤ. ဒီးဘၣ်ဆၣ်ဖဲလါ August 14 သီအနံၤန့ၣ်, Germany ပၢၤကီၢ်သ့ၣ်တဖၣ်လိၣ်ဝဲဒၣ်တၢ်လီၢ်တတီၤန့ၣ် လၢပှၤအဂၤအဂီၢ်အဃိသတးဒီး, အဝဲသ့ၣ်ဘၣ်တၢ်စဲးသံအီၤလၢကသံန့ၣ်လီၤ. အနံၣ် 40 ဝံၤအလီၢ်ခံ, အနံၣ် 41 နံၣ်, 41, 41 နံၣ်ဝံၤအလီၢ်ခံန့ၣ်, 41 နံၣ်ဝံၤအလီၢ်ခံန့ၣ်, အဝဲအတၢ်သံန့ၣ် ဘၣ်တၢ်ပာ်ပနီၣ်အီၤဂ့ၤဂ့ၤဘၣ်လၢဝ့ၢ်ရိမ့ၤ, လၢ Pope ဘၣ်တၢ်ပာ်ပနီၣ်အီၤဂ့ၤဂ့ၤဘၣ်န့ၣ်လီၤ. ဖဲန့ၣ်ပှၤကမျၢၢ်ကအိၣ်ဝဲဒၣ်အဂၤ 150,000 ဂၤ, ဃုာ်ဒီး cardinals, Roman Catholic cardinal 26 ဂၤ, Archbishop ဒီး Bishop အဂၤ 300, လၢ Saint Peter's Square, Peter's Square လၢဝ့ၢ်ရိမ့ၤအပူၤ, ဒီးလၢပှၤကမျၢၢ်အကျါန့ၣ် ပၣ်ဃုာ်စ့ၢ်ကီးဒီး ပမ့ၢ်က ပှၤလၢအတသံဒံးဘၣ်တဂၤန့ၣ်လီၤ, လၢမ့ၢ်ဝဲဒၣ် Francis Gajowniczek တဂၤန့ၣ် ပၣ်ဃုာ်စ့ၢ်ကီး, ဒီးပပာ်တဲဘၣ်ဃးအတၢ်သံ, ဒီးပပာ်တဲဘၣ်ဃး Maximilian Kolbe အတၢ်သံဒ်အံၤ, Maximilian ပှၤလၢအမူဒံးတဂၤန့ၣ်, ဖဲန့ၣ် ပပာ်တဲဘၣ်ဃး Maximilian Kolbe အတၢ်သံဒ်အံၤ, ပှၤ Poland အ priest လၢအအိၣ်အနံၣ် 40 နံၣ် လၢအဟဲလၢတၢ်မဲာ်ညါဒ်သိး ကဟ့ၣ်လီၤအသးသမူအဂီၢ်, မ့ၢ်တၢ်မၤနၢၤအခိၣ်ကျီၢ်လၢပကစၢ်ယ့ၣ်ၡူးခရံာ်ကွီၢ်အီၤ, မ့ၢ်လၢအဟ့ၣ်လီၤအနီၢ်ခိ, အဟ့ၣ်လီၤအသးသမူလၢတၢ်အဲၣ်အဃိလီၤ. Francis Gajowniczek သံဖဲအသးအိၣ် 93 နံၣ်, အသံဖဲအသးအိၣ် 93 နံၣ်, ဒီးတချုးအသံန့ၣ် အတၢ်အိၣ်မူလၢအအိၣ်တ့ၢ်တဖၣ်န့ၣ် ဟးဝဲဒီးတဲဘၣ်ပှၤအါဂၤဘၣ်ဃး ပှၤတဂၤအံၤအတၢ်အဲၣ် လၢအသံလၢအလီၢ်န့ၣ်လီၤ. တဲဘၣ်ဃးဝဲဒၣ် Maximilian Kolbe အတၢ်အဲၣ်လၢအသံလၢအလီၢ်န့ၣ်လီၤ. လၢကျဲလၢအလီၤဘျီလီၤလးအဒိၣ်ကတၢၢ်အပူၤန့ၣ်, ယ့ၣ်ၡူးသံဝဲဒၣ်လၢနဂီၢ် ဒီးလၢယဂီၢ်, ကစၢ်ယွၤအဖိခွါအဲၣ်တ့ၢ်ယၤ, ဒီးဟ့ၣ်လီၤအသးလၢယဂီၢ်လီၤ. ထူၣ်စုညါန့ၣ် မ့ၢ်တၢ်အဆါကတၢၢ်, ဒီးတၢ်မဲာ်ဆှးဒိၣ်ကတၢၢ်လီၤ. ဘၣ်ဆၣ်လံာ်စီဆှံအသီတဒူၣ်တကွၢ်ဝဲ ယ့ၣ်ၡူးအတၢ်တူၢ်ဘၣ်လၢနီၢ်ခိနီၢ်ခီဘၣ်. မ့ၢ်လၢပှၤအါဂၤဘၣ်တူၢ်ဘၣ်တၢ်ပျၢ်ထီသံအီၤလၢထူၣ်စုညါအလိၤစ့ၢ်ကီးန့ၣ်လီၤ. ခဲအံၤဒၣ်လဲာ်န့ၣ် ပှၤတနီၤနီၤန့ၣ် ဘၣ်တၢ်ပျၢ်ထီသံအီၤအိၣ်ဒံးဝဲလီၤ. တၢ်လၢအကွၢ်ဝဲန့ၣ်မ့ၢ်ဝဲဒၣ် ယ့ၣ်ၡူးအတၢ်သံန့ၣ် လီၤဆီဝဲဒ်လဲၣ်, ဒီးယ့ၣ်ၡူးအတၢ်တူၢ်ဘၣ်န့ၣ် မ့ၢ်နီၢ်သးအတၢ်တူၢ်, မ့ၢ်လၢအဝဲအံၤအိၣ်လၢတၢ်ဒဲးဘး, ဒီးယတၢ်ဒဲးဘး, ပတၢ်ကမၣ်, ပတၢ်မဲာ်ဆှးသ့ၣ်တဖၣ်န့ၣ်လီၤ. လံာ်စီဆှံအိၣ်တဆၢလၢလံာ်စီဆှံအလီၢ်လံၤတကတြူၢ်အပူၤ လၢအတဲဆိဝဲဒၣ်ယ့ၣ်ၡူးအတၢ်သံဒ်အံၤ, ယၡါယၤအဆၢဒိၣ် 53 အဆၢဖိ 6 ဒ်ပဝဲဒၣ်အံၤ, ဒ်သိအသိးန့ၣ် ပဟးဖျိးကျဲခဲလၢာ်လံ. ပလဲၤကပၤကပၤ တဂၤလၢအကျဲဒၣ်ဝဲ တဂၤလၢအကျဲဒၣ်ဝဲစုာ်စုာ်လီၤ. ဒီးယွၤပာ်ပတၢ်အၢတၢ်သီခဲလၢာ်လၢအလိၤလီၤ. ယွၤပာ်ပတၢ်အၢတၢ်သီခဲလၢာ်လၢအလိၤလီၤ. Nicky Gumbel စံးဝဲဒၣ်လၢအဝဲနၢ်ဟူပှၤတဂၤရှဲပၠးဝဲဒၣ်လံာ်စီဆှံတဆၢဒ်အံၤ စံးဝဲဒၣ်, မ်ယစုတခီအံၤ, မ်ယစုတခီအံၤကမ့ၢ်ဝဲဒၣ် နၤဒီးယၤ, ဒီးမ်လံာ်တဘ့ၣ်အံၤကမ့ၢ်ဝဲဒၣ်ပတၢ်အၢတၢ်သီသ့ၣ်တဖၣ်, တၢ်အၢတၢ်သီလၢပမၤအီၤ လၢအဒုးလီၤဖးပှၤဒီးကစၢ်ယွၤ ပဝဲကိးဂၤဒဲးန့ၣ် လီၤဂာ်ဒ်သိးသိဖိအသိး ပဟးဖျိးကျဲခဲလၢာ်, ပဝဲကိးဂၤဒဲးန့ၣ် ပလဲၤကပၤကပၤ လၢပကျဲဒၣ်ဝဲစုာ်စုာ်လံ. မ်စုအဝဲတခီအံၤ ကမ့ၢ်ဝဲဒၣ်ယ့ၣ်ၡူးတက့ၢ်. ယ့ၣ်ၡူးန့ၣ် တမၤတၢ်ကမၣ်နီတဘျီဘၣ်. လၢအီၤဒီးအပၢ်အဘၢၣ်စၢၤန့ၣ် တၢ်တအိၣ်နီတမံၤဘၣ်. လံာ်စီဆှံစံးဝဲဒၣ် လၢထူၣ်စုညါအလိၤ ယွၤပာ်ပတၢ်အၢတၢ်သီခဲလၢာ်လၢယ့ၣ်ၡူးအလိၤလီၤ. ယွၤပာ်ပတၢ်အၢတၢ်သီခဲလၢာ်လၢယ့ၣ်ၡူးအလိၤလီၤ. အဝဲဝံတၢ်ဒဲးဘး, ယတၢ်ကမၣ်, ယတၢ်မဲာ်ဆှးလၢထူၣ်စုညါအလိၤလီၤ. တၢ်အဝဲန့ၣ် အပာ်တ့ၢ်န့ၢ်နၤတၢ်မနုၤလဲၣ် နထံၣ်ဧါ. အပာ်တ့ၢ်န့ၢ်နၤတၢ်သဘျ့ လၢနကအိၣ်ဒီးတၢ်ရ့လိာ်သးဒီးကစၢ်ယွၤအဂီၢ်န့ၣ်လီၤ. အပာ်တ့ၢ်န့ၢ်နၤတၢ်သဘျ့လၢနကအိၣ်ဒီးတၢ်ရ့လိာ်သးဒီးကစၢ်ယွၤအဂီၢ်န့ၣ်လီၤ. ပလဲၤဆူနီၣ်ဂံၢ်တၢ်ဂ့ၢ်သၢခါတခါန့ၣ်မ့ၢ်ဝဲဒၣ် တၢ်အစၢ result, result. ထူၣ်စုညါ, ထူၣ်စုညါအစၢ, ထူၣ်စုညါဒီးတၢ်ဂဲၤဆၢသမူထီၣ်က့ၤန့ၣ် လီၤဂာ်ဒ်တၢ်မၤအသးတကတီၢ်လီၤ. လီၤဂာ်ဒ်တၢ်မျၢ်လၢအဃံအလၤတဖျၢၣ် လၢလဲၤဖီၣ်အီၤလၢကိးကပၤဒဲးသ့, တၢ်ကိးမံၤဒဲးလၢကစၢ်ယ့ၣ်ၡူးခရံာ်, တၢ်ကိးမံၤဒဲးလၢကစၢ်ခရံာ်အတၢ်သံတၢ်မၤနၢၤတဖၣ်န့ၣ်လီၤ. ကစၢ်ယွၤပာ်ဖျါထီၣ်အဝဲအတၢ်အဲၣ်နၤဒိၣ်ဝဲထဲလဲၣ်လီၤ. တၢ်ပာ်တၢ်ကမၣ်လၢပနီၢ်ကစၢ်အဖီခိၣ် မ့ၢ်တၢ်တူၢ်ဘၣ်တၢ်အတဂ့ၤ ဘၣ်ဃးတၢ်လၢပမၤအီၤတဖၣ်န့ၣ်လီၤ. ပပာ်ဒ့ၣ်ပာ်ကမၣ်လီၤပသးန့ၣ်မ့ၢ်ဝဲဒၣ် ပတၢ်တူၢ်ဘၣ်တၢ်တဂ့ၤဘၣ်ဃးလၢတၢ်လၢပမၤအီၤတဖၣ်န့ၣ်လီၤ. တၢ်မဲာ်ဆှးန့ၣ်မ့ၢ်ဝဲဒၣ် တၢ်တူၢ်ဘၣ်အတဂ့ၤဘၣ်ဃးပနီၢ်ကစၢ်ဒၣ်ဝဲန့ၣ်လီၤ. ဒီးယ့ၣ်ၡူးအနီၢ်ကစၢ်ဒၣ်ဝဲယိးကွံာ်ဝဲဒၣ် ပတၢ်ပာ်ကမၣ်လီၤပသး ဒီးပတၢ်မဲာ်ဆှးသ့ၣ်တဖၣ်န့ၣ်လီၤ. နတလိၣ်တူၢ်ဘၣ်တၢ်အတဂ့ၤဘၣ်ဃးနကစၢ်ဒၣ်လဲာ် လၢတၢ်အဝဲန့ၣ်အဃိနီတဘျီတဂ့ၤ. မ့ၢ်လၢနဘၣ်တၢ်အဲၣ်နၤအဃိလီၤ. နလုၢ်နပှ့ၤန့ၣ် မ့ၢ်လၢကစၢ်ယွၤအဂီၢ်န့ၣ် နလုၢ်နပှ့ၤအိၣ်စ့ၢ်အါလဲၣ်. လၢကစၢ်ယွၤအဂီၢ်န့ၣ် နလုၢ်နပှ့ၤအိၣ်စ့ၢ်အါလဲၣ်. ယ့ၣ်ၡူးသံလၢနဂီၢ်အဃိန့ၣ် လၢယွၤအဂီၢ်န့ၣ် နမ့ၢ်ပှၤလၢအလုၢ်အပှ့ၤအိၣ်ဒိၣ်မးလီၤ. ဝံၤလီၢ်ခံ ယ့ၣ်ၡူးပာ်ဖျါထီၣ် တၢ်အဲၣ်အမ့ၢ်အတီ မ့ၢ်မနုၤလဲၣ်. တၢ်အဲၣ်အမ့ၢ်အတီမ့ၢ်မနုၤလဲၣ်န့ၣ် တၢ်အဲၣ်အမ့ၢ်အတီ မ့ၢ်သးတၢ်တူၢ်ဘၣ်, တၢ်အဲၣ်ပာ်ဃုာ်အါန့ၢ်ဒံးတၢ်ကတိၤ, ပာ်ဃုာ်တၢ်ဖံးတၢ်မၤ. ယ့ၣ်ၡူးဒုးနဲၣ်ပှၤလၢတၢ်အဲၣ်အဒိၣ်ကတၢၢ်အဒိအတဲာ် ခီဖျိတူၢ်သံအသးလၢနၤဒီးယၤပဂီၢ်န့ၣ်လီၤ. တၢ်တူၢ်ဘၣ်အတၢ်စံးဆၢမ့ၢ်တၢ်လၢပနၢ်ပၢၢ်အီၤကီဒိၣ်မးလီၤ. ဘၣ်မနုၤကစၢ်ယွၤဘၣ်ပျဲတၢ်တူၢ်ဘၣ်ခီၣ်ဘၣ်လဲၣ်. ဘၣ်မနုၤကစၢ်ယွၤန့ၣ် ဘၣ်ပျဲဝဲဒၣ်တၢ်တူၢ်ဘၣ်ခီၣ်ဘၣ် တၢ်ကီတၢ်ခဲ တၢ်ဘၣ်နးဘၣ်ဖှီၣ်လၢပတၢ်အိၣ်မူပူၤလဲၣ်. ယွၤဂ့ၢ်ပီညါအသရၣ် ဒီးတၢ်ဆိကမိၣ်ပီညါ philosopher သ့ၣ်တဖၣ် theologian သ့ၣ်တဖၣ် ဂုာ်ကျဲးစၢး စံးဆၢဝဲဒၣ်တၢ်သံကွၢ်အံၤ လၢအနံၣ်လၢ 2000 အတီၢ်ပူၤ, ဒီးဒ်သိးကစံးဆၢတၢ်သံကွၢ်တဖျၢၣ်အံၤလၢလၢပှဲၤပှဲၤကသ့အဂီၢ်, ဘၣ်ဆၣ် ထူၣ်စုညါစံးဘၣ်ပှၤဒ်အံၤ, ကစၢ်ယွၤတသ့ၣ်နီၣ်လၢလီၢ်ပစိာ်အလိၤလၢမူခိၣ် ဒီးကွၢ်လီၤပတၢ်တူၢ်ဘၣ်ခီၣ်ဘၣ်ဖဲအံၤလၢဟီၣ်ခိၣ်အံၤဘၣ်. ကစၢ်ယွၤ တသ့ၣ်နီၣ်လၢလီၢ်ပစိာ်လၢမူခိၣ်ဒီးအိၣ်ဒၣ်ကွၢ်လီၤဝဲဒၣ် တၢ်တူၢ်ဘၣ်ခီၣ်ဘၣ်ဖဲအံၤဘၣ်. အဝဲဟဲလီၤလၢဟီၣ်ခိၣ်ချၢ ဒ်သိးကတူၢ်တၢ်လၢပဂီၢ်, ဒီးအခဲအံၤန့ၣ် အဝဲတူၢ်ဃုာ်စ့ၢ်ကီးတၢ်ဒီးပှၤလီၤ. ခဲအံၤန့ၣ် အဝဲတူၢ်ဃုာ်စ့ၢ်ကီးတၢ်ဒီးပှၤလီၤ. ဝံၤလီၢ်ခံစံးဘၣ်ပှၤဒ်အံၤ, တၢ်အၢတၢ်သီဘၣ်တၢ်မၤနၢၤကွံာ်အီၤလံ. တၢ်အၢတၢ်သီအစိကမီၤ ဘၣ်တၢ်မၤနၢၤအီၤလၢထူၣ်စုညါအလိၤအဃိ, ပတၢ်အကတၢၢ်န့ၣ် ကမ့ၢ်က့ၤတၢ်အဂ့ၤသ့ၣ်တဖၣ်န့ၣ်လီၤ. တၢ်ဂဲၤဆၢထၢၣ်သမူထီၣ်က့ၤ တမ့ၢ်တၢ်မၤနၢၤတၢ်အဂၤတကပၤန့ၣ်ဘၣ်. မ့ၢ်တၢ်ပာ်ဖျါထီၣ်တၢ်မၤနၢၤအပနီၣ်လီၤ. တၢ်အံၤတဲဘၣ်ပှၤလၢတၢ်ဃဲၤပူ ပတၢ်ဃဲၤပူ ပတၢ်ဃဲၤပူ ပတၢ်လဲၤကျဲသ့ၣ်တဖၣ် ကကတၢၢ်ဂ့ၤကဘၣ်န့ၣ်လီၤ. ဖဲပကွၢ်ဖံးလွံၢ်ဖျၢၣ် ဆီတလဲက့ၤဝဲအသးန့ၣ်လီၤ. ပဃၣ်ကဒါက့ၤလၢအဝဲတကပၤ လၢကျဲဒ်ပကွၢ်တ့ၢ်အီၤအသိး, တၢ်ဖးဒံးတခါန့ၣ်မ့ၢ်ဝဲဒၣ် partition of sin တၢ်ဒဲးဘးအဒုးအဆၢ, လၢကျဲအဂၤတကပၤန့ၣ် တၢ်ဒုးတၢ်ဆၢ ဘၣ်တၢ်ထုးကွံာ်လံအီၤလံ. နဟဲက့ၤဆူဟံၣ်သ့လံ. စီၤပီလူးစံးဘၣ်ပှၤဒ်အံၤ, ဖဲ 2 ကရံၣ်သူး အဆၢဒိၣ် 5 အဆၢဖိ 19 န့ၣ်, ယွၤအိၣ်လၢခရံာ်အပူၤဒီးမၤဘၣ်လိာ်က့ၤဟီၣ်ခိၣ်, အဝဲန့ၣ်မ့ၢ်နၤဒီးယၤ, ဒီးအကစၢ်ဒၣ်ဝဲလီၤ. နကထံၣ်ဘၣ်လံ ထူၣ်စုညါတမ့ၢ်ကစၢ်ယွၤအတၢ်စံၣ်ညီၣ်ပှၤလၢတၢ်ကမၣ်တအိၣ်ဘၣ်န့ၣ်ဘၣ်. ယွၤအိၣ်လၢခရံာ်ပူၤလီၤ. ကစၢ်ယွၤအကစၢ်ဒၣ်ဝဲ ဟဲလီၤတူၢ်သံသးလၢနဂီၢ် ဒီးလၢယဂီၢ်လီၤ. ယွၤအိၣ်လၢခရံာ်ပူၤဒီးမၤဘၣ်လိာ်က့ၤနၤဒီးယၤဒီးအကစၢ်ဒၣ်ဝဲန့ၣ်လီၤ. တၢ်မၤဘၣ်လိာ်က့ၤတၢ်မ့ၢ်တၢ်လၢလီၤလိၢ်လီၤလးမးလီၤ. Charlie Mackesy အဝဲမ့ၢ်ပှၤလၢအထုတၢ်ဂီၤတၢ်ဖီၣ်သ့တဂၤ, အဝဲထုဝဲဒၣ်တၢ်ဂီၤတဒု ဘၣ်ဃးဒီးဖိဟးဖျိးကျဲအဂီၢ်, လၢအတဲဘၣ်ဃးတၢ်လၢယ့ၣ်ၡူးဒုးကဲထီၣ်အီၤန့ၣ်လီၤ. မ့ၢ်ဝဲပၢ်အတၢ်အဲၣ်လၢအတူၢ်လိာ်နၤဒီးယၤ, ဖိဃုဃာ်ပှၤ, ဖီၣ်ဃာ်ပှၤ, အဲၣ်ပှၤန့ၣ်လီၤ. အဝဲန့ၣ်မ့ၢ်တၢ်မၤဘၣ်လိာ်က့ၤတၢ်န့ၣ်လီၤ. တၢ်မၤဘၣ်လိာ်က့ၤသးဒီးကစၢ်ယွၤန့ၣ် ဆှၢပှၤဆူတၢ်မၤဘၣ်လိာ်က့ၤသးဒီးပတၢ်စီဟံၣ်စီဃီအပူၤ, ပတၢ်ရ့လိာ်ဘၣ်ထွဲအပူၤ, ဒီးလၢမိၢ်ပၢ်ဒီးဖိအဘၢၣ်စၢၤ, ဒီးလၢတံၤသကိးအဘၢၣ်စၢၤန့ၣ်လီၤ. ဝံၤအလီၢ်ခံနီၤ, တၢ်စံၣ်ညီၣ်ဃာ်, တၢ်ဒဲးဘးတၢ်စံၣ်ညီၣ်ဃာ်, တၢ်စံၣ်ညီၣ်ဃာ်လၢပဘၣ်တူၢ်အီၤန့ၣ် ဘၣ်တၢ်ဟ့ၣ်အပှ့ၤလံ. တၢ်စံၣ်ညီၣ်ဃာ်လၢဘၣ်တၢ်တူၢ်အီၤန့ၣ်, ပဘၣ်တူၢ်အီၤန့ၣ် ဘၣ်တၢ်ဟ့ၣ်အပှ့ၤလံ. တၢ်ပာ်တၢ်ကမၣ်လၢနီၢ်ကစၢ်အလိၤ ဘၣ်တၢ်သူၣ်ကွံာ်အီၤလံ. တၢ်ဟ့ၣ်တၢ်စံၣ်ညီၣ်တအိၣ်လၢၤဘၣ်. တၢ်ကတိၤလၢတၢ်သူက့ၤအီၤအလီၢ်န့ၣ် မ့ၢ်ဝဲဒၣ်တၢ်မၤတီမၤလိၤက့ၤန့ၣ်လီၤ. တၢ်မၤတီမၤလိၤက့ၤအခီပညီန့ၣ် မ့ၢ်ဝဲဒၣ် ဒ်သိးဒၣ်ဒီး ယတအိၣ်တ့ၢ်ဒီးတၢ်ဒဲးဘးနီတဘျီဘၣ်. လၢကွီၢ်အပူၤန့ၣ်လီၤ, လၢကွီၢ်ဘျီအပူၤန့ၣ် တၢ်ကတိၤတခါအိၣ်ဝဲဒၣ်, နမ့ၢ်ဘၣ်တၢ်မၤတီမၤလိၤနၤလံန့ၣ် နတၢ်ကမၣ်ဘၣ်တၢ်ပျၢ်ဖျဲးကွံာ်အီၤလံလီၤ. နမ့ၢ်ဘၣ်တၢ်မၤတီမၤလိၤနၤလံန့ၣ် နတၢ်ကမၣ်ဘၣ်တၢ်ပျၢ်ဖျဲးကွံာ်အီၤလံလီၤ. ထံၣ်လၢအခဲအံၤန့ၣ် ယ့ၣ်ၡူးအတၢ်သံန့ၣ် တုၤလီၤဆီယၤ, တုၤလီၤဆီပတၢ်နၢ်ပၢၢ်အီၤ ဂီၢ်ဒိၣ်မးလီၤ. ပှၤတဂၤသူဝဲဒၣ်တၢ်ဃဲၤပူအမုၢ်နၢ်တခါ, တၢ်ဃဲၤပူမုၢ်နၢ်တခါအံၤ တမ့ၢ်တၢ်လၢအမၤအသးနီတဘျီဘၣ်, မ့ၢ်ဒၣ်တၢ်ဃဲၤမုၢ်နၢ်တခါလီၤ. ပှၤဒီတံၤဒီသကိးအိၣ်ဝဲခံဂၤ, ဒီသကိးတ့ၢ်လၢကၠိပူၤ, ကၠိပူၤန့ၣ် အဝဲသ့ၣ်ကဲထီၣ်ကဲဝဲဒီးဒီသကိး ဒီးတုၤလၢအဝဲသ့ၣ်တုၤလၢဖၠၣ်စိမိၤပူၤစ့ၢ်ကီးန့ၣ် ကဲဝဲဒၣ်ဒီသကိးလီၤ. ဖဲအဝဲသ့ၣ်ထိထီၣ်ကၠိဝံၤန့ၣ် အဝဲသ့ၣ်လဲၤဆူတဂၤလၢအကျဲဒၣ်ဝဲ တဂၤဆူလဲၤအကျဲဒၣ်ဝဲ, ဒီးအကျါတဂၤန့ၣ် ကဲထီၣ်ဝဲဒၣ်ပီၢ်ရီ, ဒီးခီဖျိလၢအတၢ်မၤလဲၤသးဂ့ၤဂ့ၤဘၣ်ဘၣ်အဃိသတးဒီး လီၢ်ခံကတၢၢ်ကဲထီၣ်ဝဲဒၣ်စံၣ်ညီၣ်ကွီၢ်န့ၣ်လီၤ. ဒီးအဂၤတဂၤန့ၣ် လဲၤဆူတၢ်အိၣ်မူလၢအမၤကမၣ်တၢ်သိၣ်တၢ်သီလီၤ. တနံၤန့ၣ် ပှၤလၢအမၤကမၣ်တၢ်သိၣ်တၢ်သီတဂၤန့ၣ် အိၣ်ဖျါထီၣ်လၢအတံၤသကိးစံၣ်ညီၣ်ကွီၢ်တဂၤအမဲာ်ညါလီၤ. ဒီးဖဲန့ၣ်စံၣ်ညီၣ်ကွီၢ်န့ၣ် ကဲထီၣ်တၢ်ဃံးတၢ်စ့ၤလၢအဂီၢ်, ကဘၣ်မၤဝဲဒ်လဲၣ်. ခီဖျိလၢအဝဲအဲၣ်ဘၣ်အတံၤသကိး, ဘၣ်ဆၣ်အတံၤသကိးအံၤအတၢ်ကမၣ်အိၣ်ဝဲဒၣ်လီၤတံၢ်လီၤဆဲးအဃိန့ၣ်လီၤ. အဝဲပျၢ်ချဲကွံာ်ဝဲဒၣ်အတံၤသကိးတဂၤအံၤတသ့ဘၣ်. မ့ၢ်လၢအဝဲမ့ၢ်စံၣ်ညီၣ်ကွီၢ်တဂၤအဃိလီၤ. အဝဲကဘၣ်မၤတၢ်အတီတီလိၤလိၤလီၤ. အဝဲန့ၣ်မ့ၢ်စ့ၢ်ကီးတၢ်ဃံးတၢ်စူၤလၢကစၢ်ယွၤအဂီၢ်န့ၣ်လီၤ. ယွၤမ့ၢ်တၢ်တီတၢ်လိၤအယွၤလီၤ. လၢဟီၣ်ခိၣ်အံၤတၢ်တီတၢ်လိၤမ့ၢ်တအိၣ်ဘၣ်န့ၣ် ဟီၣ်ခိၣ်ကကဲထီၣ်တၢ်အၢတၢ်သီဒိၣ်ဒိၣ်မုၢ်မုၢ်အလီၢ်န့ၣ်လီၤ. ဘၣ်ဆၣ် အဝဲအဲၣ်နၤစ့ၢ်ကီးလီၤ. အဃိစံၣ်ညီၣ်ကွီၢ်တဂၤန့ၣ် မၤဝဲဒ်အံၤ, အဝဲဃ့အီၣ်လိာ်ဝဲဒၣ် ဃ့ဝဲဒၣ်အသကိးန့ၣ် လၢစ့ dollar 200,000, အဝဲန့ၣ်မ့ၢ်တၢ်တီတၢ်လိၤလီၤ. ဝံၤအလီၢ်ခံ ဘီၣ်လီၤကွံာ်ဝဲဒၣ်အစံၣ်ညီၣ်ကွီၢ်အကူအကၤ, ဒီးလဲၤလီၤဆူအတံၤသကိးအအိၣ်, ဒီးထုးထီၣ်ဝဲဒၣ် check တဘ့ၣ်, ဒီးလၢ check အလိၤန့ၣ် ကွဲးလီၤဝဲဒၣ် dollar 200,000, ဒီးဟ့ၣ်လီၤဆူအတံၤသကိးအအိၣ်, အဝဲန့ၣ်မ့ၢ်ဝဲဒၣ်တၢ်အဲၣ်န့ၣ်လီၤ. တၢ်လၢယ့ၣ်ၡူးမၤတ့ၢ်န့ၣ် မ့ၢ်ဝဲဒၣ်တၢ်လၢလီၤလိၢ်လီၤလးဒိၣ်ကတၢၢ်လီၤ. တၢ်အပှ့ၤကလံၤန့ၣ် တမ့ၢ်ဝဲဒၣ် dollar 200,000 ဘၣ်, မ့ၢ်အတၢ်သံလၢထူၣ်စုညါအလိၤန့ၣ်လီၤ. ပအိၣ်လၢတၢ်အိၣ်သးအနးမးအပူၤလီၤ. အဃိလိၣ်ဘၣ်တၢ်အဆၢလၢအဒိၣ်ထီၣ်န့ၣ်လီၤ. ဒီးတၢ်အဲၣ်န့ၣ်ကဘၣ်ဂ့ၤဒိၣ်န့ၢ်အဝဲန့ၣ်စ့ၢ်ကီး, တမ့ၢ်ထဲလၢတံၤသကိးခံဂၤအဘၢၣ်စၢၤဘၣ်, မ့ၢ်တၢ်အဲၣ်လၢအလီၤဂာ်ဒီးပၢ်ဒီးဖိခွါတၢ်အဲၣ်, တၢ်အဲၣ်လၢဒိၣ်န့ၢ်တံၤသကိးတၢ်အဲၣ်န့ၣ်လီၤ. ဝံၤအလီၢ်ခံ, တၢ်ဒဲးဘးအစိကမီၤန့ၣ် ဘၣ်တၢ်မၤဟးဂီၤကွံာ်အီၤလံန့ၣ်လီၤ. တၢ်ဒဲးဘးအစိကမီၤန့ၣ် ဘၣ်တၢ်မၤဟးဂီၤကွံာ်အီၤလံန့ၣ်လီၤ. ယိၤဟၣ်အဆၢဒိၣ် 8 အဆၢဖိ 36, ဖိခွါမ့ၢ်မၤထူၣ်ဖျဲးနၤန့ၣ်, ယ့ၣ်ၡူးမ့ၢ်မၤထူၣ်ဖျဲးနၤန့ၣ် နကထူၣ်ဖျဲးနီၢ်နီၢ်လီၤ. ဖိခွါမ့ၢ်မၤထူၣ်ဖျဲးနၤန့ၣ် နကထူၣ်ဖျဲးနီၢ်နီၢ်လီၤ. Nicky Gumbel စံးဝဲလၢ အဝဲအပၢ်မ့ၢ်ပှၤလၢအသးထီၣ်ချ့, ဒီးအဝဲဒၣ်စ့ၢ်ကီးမ့ၢ်ပှၤလၢအသးဒိၣ်ထီၣ်ချ့လီၤ. ဘၣ်သ့ၣ်သ့ၣ် မၤန့ၢ်ဝဲလၢအပၢ်အိၣ်, ဒီးဆိကမိၣ်ဝဲလၢအတၢ်အိၣ်မူတစိၤအံၤန့ၣ် အဝဲကအိၣ်ဒီးတၢ်သးထီၣ်ညီဒ်အံၤလီၤအသး. ဘၣ်ဆၣ်ဖဲအဝဲဘၣ်သဂၢၢ်ဒီးယ့ၣ်ၡူးန့ၣ်, တၢ်စိတၢ်ကမီၤလၢကစၢ်ယ့ၣ်ၡူးခရံာ်အပူၤအခါန့ၣ်, နုာ်လီၤလၢအတၢ်အိၣ်မူပူၤအဃိ, အဝဲဘၣ်တၢ်မၤပူၤဖျဲးကွံာ်အီၤလံန့ၣ်လီၤ. ဘၣ်ဆၣ်တၢ်အိၣ်ဒံးအါမံၤလၢအတၢ်အိၣ်မူပူၤ အိၣ်တ့ၢ်ဖးယံာ်လံ, တၢ်လၢအဝဲဂုာ်ကျဲးစၢးမၤနၢၤအီၤ အိၣ်ဝဲဒၣ်အါမံၤဒံးန့ၣ်လီၤ. တၢ်မၤတီမၤလိၤက့ၤတၢ်, တၢ်မၤတီမၤလိၤက့ၤတၢ် justification, ပမ့ၢ်သူယွၤဂ့ၢ်ပီညါအတၢ်ကတိၤခံဖျၢၣ်, တၢ်မၤတီမၤလိၤက့ၤတၢ်န့ၣ် ကဲထီၣ်အသးတဘျီဃီ, နဘၣ်တၢ်မၤတီမၤလိၤက့ၤနၤဒီးယွၤ, နဘၣ်တၢ်ဒုးကဲထီၣ်နၤလၢပှၤတီပှၤလိၤန့ၣ်လီၤ. တၢ်စံၣ်ညီၣ်တအိၣ်လၢၤဘၣ်, တၢ်ပာ်တၢ်ကမၣ်တအိၣ်လၢၤဘၣ်. ဝံၤလီၢ်ခံန့ၣ် တၢ်မၤစီဆှံက့ၤတၢ် sanctification လၢတၢ်မၤစီဆှံက့ၤတၢ်န့ၣ် မ့ၢ်တၢ်လၢအလီၤဂာ်ဒ်ယ့ၣ်ၡူးအသိး, မ့ၢ်တၢ်အိၣ်မူတၢ်လဲၤကျဲဆူမဲာ်ညါအဂီၢ်န့ၣ်လီၤ. ဖဲအံၤန့ၣ် တၢ်အၢတၢ်သီသ့ၣ်တဖၣ် ဘၣ်တၢ်သုးကွံာ်လံအီၤလံ, တၢ်အၢတၢ်သီဘၣ်တၢ်သုးကွံာ်လံအီၤလံ, အိၣ်က့ၤဒၣ်တၢ်ပျၢ်တၢ်ကမၣ် ကလဲၤအသးဒံးဆူမဲာ်ညါန့ၣ်လီၤ. စီၤယိၤဟၣ်ကွဲးဝဲ, အဖိခွါယ့ၣ်ၡူးခရံာ်အသွံၣ်န့ၣ် တ့စီကွံာ်ပှၤလၢတၢ်ဒဲးဘးခဲလၢာ်လီၤ. 1 ယိၤဟၣ်အဆၢဒိၣ် 1 အဆၢဖိ 7, အဖိခွါယ့ၣ်ၡူးခရံာ်အသွံၣ်န့ၣ် တ့စီကွံာ်ပှၤလၢတၢ်ဒဲးဘးခဲလၢာ်လီၤ. အဝဲအံၤမ့ၢ်တၢ်လီၤလးဒိၣ်မးလီၤ. တၢ်ပျၢ်တၢ်ဒဲးဘး, ဖဲပလဲၤခီဖျိကစၢ်ယွၤပျၢ်ပတၢ်ဒဲးဘးန့ၣ်, တၢ်လၢထံၣ်န့ၢ်အီၤတမံၤန့ၣ် မ့ၢ်တၢ်လၢအမၤလီၤဆီတၢ်အိၣ်မူ, မ့ၢ်လၢဖဲနဘၣ်တၢ်ပျၢ်နတၢ်ကမၣ်လံန့ၣ်, နအဲၣ်ဒိးပျၢ်စ့ၢ်ကီးပှၤဂၤအတၢ်ကမၣ်စ့ၢ်ကီးန့ၣ်လီၤ. Nicky Gumbel စံးလၢတချုးအဝဲကဲထီၣ်ခရံာ်ဖိအခါန့ၣ်, ပှၤမ့ၢ်မၤကမၣ်ဘၣ်အီၤတမံၤမံၤန့ၣ် အဝဲအဲၣ်ဒိးမၤစၢၤက့ၤဝဲဒၣ်. တၢ်မၤစၢၤတၢ်န့ၣ်လီၤဂာ်ဒ်သိးဒီး နတပျဲပှၤတဂၤန့ၣ်လၢကအိၣ်ဘၣ်တၢ်အမုာ်လၢၤဘၣ်. တၢ်အံၤတမၤဆါပှၤတဂၤန့ၣ်နီတမံၤဘၣ်. ဒီးပှၤမ့ၢ်မၤကမၣ်ဘၣ်အီၤတဂၤန့ၣ် အဝဲအဲၣ်ဒိးလဲၤကဒါက့ၤဆူအအိၣ်, ဒီးလၢတအိၣ်ဒီးတၢ်ပျၢ်တၢ်ကမၣ်ဘၣ်န့ၣ်လီၤ. ဘၣ်ဆၣ်တၢ်တအိၣ်ဒီးတၢ်ပျၢ်တၢ်ကမၣ်န့ၣ် တမၤဆါပှၤတဂၤန့ၣ် နီတမံၤဘၣ်. မၤဆါတၢ်ယၤ, မၤဆါတၢ်ပဝဲလၢပတပျၢ်ပှၤဂၤတၢ်ကမၣ်လီၤ. ပှၤတဂၤစံးဝဲ, တၢ်တပျၢ်ပှၤတဂၤအတၢ်ကမၣ်န့ၣ် လီၤဂာ်ဒီး အီၣ်ဘၣ်တၢ်စုတၢ်ပျၢ်ဒီးမုၢ်လၢ်လၢပှၤတဂၤန့ၣ် ကလဲၤသံကွံာ်လီၤ. ဒီးဖဲအလဲၤခီဖျိဘၣ်ယွၤအတၢ်ပျၢ်ပတၢ်ကမၣ်န့ၣ်, ပအဲၣ်ဒိးပျၢ်ပှၤဂၤအတၢ်ကမၣ်လီၤ. ဒီးတၢ်အကီဒိၣ်ကတၢၢ်န့ၣ် မ့ၢ်တၢ်ပျၢ်က့ၤပကစၢ်ဒၣ်ဝဲပတၢ်ကမၣ်လီၤ. တၢ်ပျၢ်က့ၤပကစၢ်ဒၣ်ဝဲပတၢ်ကမၣ်, တၢ်န့ၣ်ထံၣ်လၢမ့ၢ်တၢ်အကီဒိၣ်ကတၢၢ်လီၤ. တၢ်ပျၢ်ပှၤအဂၤအတၢ်ကမၣ်န့ၣ် ညီဒိၣ်န့ၢ်ဒံးတၢ်ပျၢ်ပကစၢ်ဒၣ်ဝဲအတၢ်ကမၣ်န့ၣ်လီၤ. ဘၣ်ဆၣ်ပဘၣ်ပျၢ်ပကစၢ်ဒၣ်ဝဲအတၢ်ကမၣ်လီၤ. မ့တမ့ၢ်ဘၣ်ဒ်န့ၣ်ဒီး ဒ် C.S. Lewis တဲဝဲအသိးန့ၣ် ကစၢ်ယွၤမ့ၢ်ပျၢ်နတၢ်ကမၣ်ဘၣ်ဆၣ်, နမ့ၢ်ဂ့ၢ်လိာ်လၢနကပျၢ်ကွံာ်နကစၢ်ဒၣ်ဝဲအတၢ်ကမၣ်န့ၣ်, လီၤဂာ်ဒ်သိးဒၣ်ဒီး နပာ်နသးထီန့ၢ်ဒံးကစၢ်ယွၤန့ၣ်လီၤ. ကစၢ်ယွၤမ့ၢ်ပျၢ်နတၢ်ကမၣ်လံ, ဘၣ်ဆၣ်နမ့ၢ်ဂ့ၢ်လိာ်လၢနကပျၢ်ကွံာ်နကစၢ်ဒၣ်ဝဲအတၢ်ကမၣ်န့ၣ်, လီၤဂာ်ဒ်သိးဒၣ်ဒီး နပာ်နသးထီန့ၢ်ဒံးကစၢ်ယွၤဒ်န့ၣ်လီၤ. ယွၤပျၢ်နတၢ်ကမၣ်လံအဃိ, ပျၢ်နကစၢ်ဒၣ်ဝဲအတၢ်ကမၣ်တက့ၢ်. စံးလီၤနသးလၢနတၢ်ကမၣ်အိၣ်န့ၣ်လၢတဂ့ၤ. ပပျၢ်ပှၤဂၤအတၢ်ကမၣ်မ့ၢ်လၢ ပတၢ်ကမၣ်ဘၣ်တၢ်ပျၢ်န့ၢ်က့ၤပှၤအါမးန့ၣ်လီၤ. တၢ်ပျၢ်တၢ်ကမၣ်န့ၣ် မ့ၢ်တၢ်ဃုထၢလီၤ. တမ့ၢ်တၢ်လၢ နမ့ၢ်အဲၣ်ဒိးမၤနမၤသ့ တမ့ၢ်ဘၣ်. မ့ၢ်တၢ်လၢအကီဒိၣ်မးလီၤ. တၢ်ပျၢ်ပှၤဂၤအတၢ်ကမၣ်န့ၣ် မ့ၢ်ဒၣ်တၢ်ဃုထၢလီၤ. C.S. Lewis စံးစ့ၢ်ကီးဝဲဒၣ်, ပှၤကိးဂၤဒဲးဆိကမိၣ်လၢတၢ်ပျၢ်တၢ်ကမၣ်န့ၣ် မ့ၢ်တၢ်ထံၣ်လၢအလီၤအဲၣ်လီၤကွံတခါလီၤ. ဘၣ်ဆၣ်တုၤလၢအဝဲသ့ၣ်မ့ၢ်ဘၣ်ပျၢ်ပှၤအတၢ်ကမၣ်န့ၣ် ကဲထီၣ်တၢ်ကီဒိၣ်မးတခါလီၤ. မ့ၢ်ဘၣ်ပျၢ်ပှၤဂၤအတၢ်ကမၣ်န့ၣ် ကဲထီၣ်တၢ်ကီဒိၣ်မးတခါလီၤ. ဘၣ်ဆၣ်တၢ်မ့ၢ်တၢ်တီန့ၣ်မ့ၢ်ဝဲ ပှၤလၢအဃ့ပျၢ်တၢ်ကမၣ်အဆိကတၢၢ်တဂၤန့ၣ် မ့ၢ်ပှၤလၢအဒူကတၢၢ်လီၤ. ပှၤလၢအပျၢ်န့ၢ်ပှၤဂၤအတၢ်ကမၣ်အဆိကတၢၢ်တဂၤန့ၣ် မ့ၢ်ပှၤလၢအဂံၢ်ဆူၣ်ဒိၣ်ကတၢၢ်လီၤ. အဂံၢ်ဆူၣ်ဒိၣ်ကတၢၢ်လီၤ. ဒီးပှၤလၢအသးက့ၤနီၣ်ကွံာ်ဝဲအဆိကတၢၢ်တဂၤန့ၣ် မ့ၢ်ပှၤလၢအသးခုကတၢၢ်လီၤ. အဝဲန့ၣ်မ့ၢ်တၢ်ကတိၤတခါလၢစံးဝဲဒၣ် ပှၤလၢအဃ့ပျၢ်တၢ်ကမၣ်အဆိကတၢၢ်တဂၤန့ၣ် မ့ၢ်ပှၤလၢအဒူကတၢၢ်လီၤ. ဒီးပှၤလၢအပျၢ်န့ၢ်ပှၤဂၤအတၢ်ကမၣ်အဆိကတၢၢ်တဂၤန့ၣ် မ့ၢ်ပှၤလၢအဂံၢ်ဆူၣ်ကတၢၢ်လီၤ. ဒီးပှၤလၢအသးက့ၤနီၣ်ကွံာ်ဝဲအဆိကတၢၢ်တဂၤန့ၣ် မ့ၢ်ပှၤလၢအသးခုကတၢၢ်လီၤ. တၢ်ပျၢ်တၢ်ကမၣ်လၢအကတၢၢ်တသ့ဘၣ်န့ၣ် ဆီတလဲကွံာ်ပတၢ်ရ့လိာ်ဘၣ်ထွဲတဖၣ်န့ၣ်လီၤ. ဆီတလဲကွံာ်ပတၢ်ဆီဟံၣ်ဆီဃီ, ဆီတလဲကွံာ်ပဟံၣ်ဖိဃီဖိအတၢ်အိၣ်မူ, ဒီးတံၤသကိးအတၢ်ရ့လိာ်ဘၣ်ထွဲသ့ၣ်တဖၣ်န့ၣ်လီၤ. Corrie ten Boom, Corrie ten Boom န့ၣ် မ့ၢ်ဝဲဒၣ်ပှၤ Dutch ခရံာ်ဖိ, ပှၤ Dutch ခရံာ်ဖိလၢအလီၤလိၢ်လီၤလးမးတဂၤ, ဖဲတၢ်ဒုးဖးဒိၣ်ခံဘျီတဘျီအဆၢကတီၢ်န့ၣ်လီၤ, အဝဲပာ်ခူသူၣ်ပှၤ Jew ဖိသ့ၣ်တဖၣ်အါမး, ဒ်သိး Nazi Germany အသုးဖိသ့ၣ်တဖၣ် သုတထံၣ် ဒီးဖီၣ်ဝဲဒၣ်ပှၤ Jew ဖိသ့ၣ်တဖၣ်တဂ့ၤအဂီၢ်န့ၣ် အဝဲပာ်ခူသူၣ်ဝဲဒၣ်တဘျုးဂၤ ဒီးတဘျီန့ၣ် အဝဲဘၣ်တၢ်ချုးန့ၢ်အီၤဒီးဘၣ်တၢ်ဖီၣ်အီၤ, ဒီးဖဲန့ၣ်ပၣ်ဃုာ်စ့ၢ်ကီးဒီးအပၢ်ဒီးအဒီပုၢ်ဝဲၢ်မုၣ်စ့ၢ်ကီးန့ၣ် ဘၣ်တၢ်ဖီၣ်အဝဲသ့ၣ်, ဒီးဘၣ်တၢ်ဆှၢအဝဲသ့ၣ်ဆူ concentration camp လၢတၢ်မၤသံမၤဝီအဒဲကဝီၤပူၤန့ၣ်လီၤ. အပၢ်သံဖဲန့ၣ် ဒီးအဒီပုၢ်ဝဲၢ်မုၣ်ကိးဝဲမံၤလၢ Betsie န့ၣ် လၢအလဲၤသကိးတၢ်တပူၤဃီဒီးအီၤန့ၣ် သံစ့ၢ်ကီးဝဲဒၣ်လၢတၢ်မၤသံတၢ်အဒဲကဝီၤပူၤ ဖဲန့ၣ်စ့ၢ်ကီးလီၤ. ဘၣ်ဆၣ်လၢတၢ်လီၤလိၢ်လီၤလးအပူၤန့ၣ် Corrie ten Boom န့ၣ် အဝဲအိၣ်မူဘၣ်ဒံးဝဲဒၣ်န့ၣ်လီၤ. ဒီးတုၤလၢတၢ်ဒုးဖးဒိၣ်ခံဘျီတဘျီဝံၤအလီၢ်ခံ အဝဲလဲၤသကုၤဆးဒး လၢတၢ်လီၢ်သကုၤဆးဒးဒီးတဲဘၣ်ဃးတၢ်ပျၢ်တၢ်ကမၣ်အဂ့ၢ်, တၢ်ပျၢ်တၢ်ကမၣ်အတၢ်ကစီၣ် တဘျီဖဲ 1947 နံၣ်န့ၣ် အဝဲအိၣ်ဒၣ်လၢ Munich အသရိာ်ပူၤန့ၣ်လီၤ. ဒီးဖဲအကတိၤတၢ်ဝံၤအလီၢ်ခံန့ၣ်, ဖဲအဝဲကတိၤတၢ်ဝံၤအလီၢ်ခံန့ၣ်, လၢတၢ်မဲာ်ညါဒံးဝံၤအလီၢ်ခံန့ၣ် ပှၤပိာ်ခွါတဂၤဟဲဝဲဒၣ်ဆူအအိၣ်, ဒီးဖဲန့ၣ်န့ၣ် အဝဲကွၢ်နီၣ်ဘၣ်ဝဲတဘျီဃီ, မ့ၢ်လၢပှၤတဂၤန့ၣ် မ့ၢ်ပှၤခိးတၢ်ဖိအကျါတဂၤ လၢဘၣ်ဆှၢအဝဲသ့ၣ်, အဝဲဒီးအဒ့မုၣ်ဒီးအပၢ်, ဘၣ်ဆှၢအဝဲသ့ၣ်ဆူ concentration camp လၢတၢ်မၤသံမၤဝီဒဲကဝီၤပူၤန့ၣ် ပှၤတဂၤန့ၣ် ကွၢ်နီၣ်အီၤတဘၣ်လၢၤဘၣ်. ဘၣ်ဆၣ်အဝဲကွၢ်နီၣ်ဝဲဘၣ်ဒံး, ဒီးအဝဲသ့ၣ်နီၣ်ဒံးပှၤတဂၤန့ၣ် အတၢ်မၤလၢအအၢအသီသ့ၣ်တဖၣ် ဖဲန့ၣ်ပှၤတဂၤန့ၣ် ဟဲဆူအအိၣ်ဒီးတဲဝဲ, တၢ်ဘျုးဒိၣ်မးလၢနတၢ်ကစီၣ် လၢနတၢ်စံးတၢ်ကတိၤတနံၤညါအံၤအဃိလီၤ. နတၢ်ကစီၣ်လီၤလိၢ်လီၤလးဘၣ်ဃး တၢ်ပျၢ်တၢ်ကမၣ် မ့ၢ်တၢ်လၢအလီၤလိၢ်လီၤလးမးလီၤ. အခဲအံၤယကဲထီၣ်ပှၤခရံာ်ဖိလံ, ဒီးယသ့ၣ်ညါလၢကစၢ်ယွၤပျၢ်ယတၢ်ကမၣ်လီၤ. ယအဲၣ်ဒိးသ့ၣ်ညါမ့ၢ်နပျၢ်ယတၢ်ကမၣ်စ့ၢ်ကီးဧါ. ဒီးပှၤတဂၤန့ၣ် ထုးထီၣ်အစုဒီးစံးဝဲဒၣ်, နီၢ်စဲးယၤ, ဒ်အမ့ၢ်နတၢ်ပျၢ်ယတၢ်ကမၣ်အပနီၣ်အသိးန့ၣ်တက့ၢ်. န့ၣ် Corrie ten Boom န့ၣ် Corrie ten Boom န့ၣ်စံးဝဲ တၢ်သ့ၣ်နီၣ်ဘၣ်ဃးဒီပုၢ်ဝဲၢ်မုၣ်အတၢ်သံ, ပှၤတဂၤန့ၣ် အတၢ်မၤလၢအအၢအသီသ့ၣ်တဖၣ် ဟဲနုာ်လီၤလၢအခိၣ်နူာ်ပူၤ, ဒီးဖဲန့ၣ် လံာ်လၢအကွဲးလီၤဃာ်ဝဲတဘ့ၣ်အပူၤန့ၣ် ကွဲးဝဲဒ်အံၤ, ယဆၢထၢၣ်ဖဲန့ၣ် ဘၣ်ဆၣ်ယမၤတၢ်တသ့ဘၣ်, Betsy အဒီပုၢ်ဝဲၢ်မုၣ်န့ၣ် သံတ့ၢ်လံလၢတၢ်လီၢ်ဖဲန့ၣ်လံ. မ့ၢ်အဝဲထုးသံကွံာ် ယဒီပုၢ်ဝဲၢ်မုၣ်အတၢ်သံကယီကယီ လၢအလီၤသအုၣ်သပှီၤထဲ တၢ်သံကွၢ်တဖျၢၣ်အံၤ ကသ့စ့ၢ်ကီးဧါ. ပှၤတဂၤန့ၣ် ဆၢထၢၣ်လၢယမဲာ်ညါ ဒီးထုးထီၣ်အစုဖဲန့ၣ်န့ၣ် အစဲးကိးတအါဘၣ်. ဘၣ်ဆၣ်လၢအဂီၢ်န့ၣ် ဖဲဘၣ်ဆၣ်လၢ Corrie ten Boom အဂီၢ်န့ၣ် လီၤဂာ်ဒ်သိးအိၣ်လံအနၣ်ရံၣ်တဖၣ်အသိးန့ၣ်, အသိး မ့ၢ်လၢ အဘၣ်ကနိဒီးတၢ်ကီတၢ်ခဲ အဒိၣ်ကတၢၢ် လၢမၤတ့ၢ်ဝဲဒၣ်ခဲလၢာ်သ့ၣ်တဖၣ်အကျါလီၤ. ဆၢထၢၣ်ဝဲဖဲန့ၣ် လၢအသးပူၤန့ၣ် ခုၣ်လီၤကဘၣ်လီၤဝဲလီၤ. ဘၣ်ဆၣ်တၢ်ပျၢ်တၢ်ကမၣ်န့ၣ် တမ့ၢ်သးအတၢ်တူၢ်ဘၣ်ဘၣ်. သ့ၣ်ညါစ့ၢ်ကီးဝဲလီၤ. တၢ်ပျၢ်တၢ်ကမၣ်န့ၣ် မ့ၢ်သးသဟီၣ်အတၢ်ဖံးတၢ်မၤ, ဒီးသးသဟီၣ်အံၤန့ၣ် မၤတၢ်လၢတအိၣ်ဒီးသးအတၢ်ခိၣ်တၢ်ခုဘၣ်န့ၣ်လီၤ. ဖဲန့ၣ်အဝဲတဲဘၣ်ယ့ၣ်ၡူး, တဲဘၣ်ဝဲဒၣ်လီၤ လၢသးပူၤန့ၣ် တဲဝဲဒၣ် ယ့ၣ်ၡူးမၤစၢၤယၤ. အဝဲဃ့ဘါထုကဖၣ်ဒ်န့ၣ် ဘီဘီ လၢအသးပူၤဒ်န့ၣ်လီၤ. ဖဲန့ၣ် စံးဝဲဒၣ် ယမ့ၢ်ထုးထီၣ်ယစုန့ၣ် ယထုးထီၣ်သ့, ယမၤသ့ဒၣ်ထဲန့ၣ်လီၤ. ဟ့ၣ်လီၤယၤလၢတၢ်တူၢ်ဘၣ်န့ၣ်တက့ၢ်. ဒ်စဲးဖီကဟၣ် ဒ်စဲးဖိစဲးတခါအသိးန့ၣ်, အဝဲထုးထီၣ်အစုဒီးထၢနုာ်အစုလၢ ပှၤလၢအယုၢ်အစုတဂၤန့ၣ်အစုပူၤလီၤ. ဒီးဖဲအမၤတၢ်န့ၣ်အခါ တၢ်လီၤလးဟဲကဲထီၣ်အသးတမံၤလီၤ. ဒီးလီၤဂာ်ဒ်သိးဒီးလီသဟီၣ်န့ၣ် electric shock န့ၣ်, electric န့ၣ် စးထီၣ်အသးလၢအခံဘၣ်ခိၣ်, ဒီးလီၤဝဲဆူအစုဒုလိၤ, ဒီးလီၤဝဲဆူအဖီလာ်, လီၤဝဲဆူဖီလာ်, လီၤဝဲဆူ စုလၢအဝဲသ့ၣ်ဖီၣ်ဃာ်လိာ်အစု အသးအလိၤ, ဒီးဖဲန့ၣ်တၢ်မၤဘျါက့ၤတၢ် အတၢ်ကလၢၤန့ၣ် ကွဲးလုာ်ကွံာ်လၢအကစၢ်ဒီတဂၤညါအပူၤ, ဒီးအမဲာ်ချံပူၤန့ၣ် ပှဲၤထဲမဲာ်ထံတဖၣ် ကွဲးလုာ်ကွံာ်ဝဲဒၣ်န့ၣ်လီၤ. ဒီးဖဲန့ၣ်အဝဲဟီၣ်ဒီးစံးဝဲဒၣ်, ယပျၢ်နတၢ်ကမၣ်လီၤ. ဒီပုၢ်ဝဲၢ်ခွါဧၢ, လၢယသးဒီဖျၢၣ်ညါလီၤ, ယပျၢ်နတၢ်ကမၣ်လီၤ. ဖဲန့ၣ်အဝဲတဲဝဲဒၣ်လၢ ပဆၢထၢၣ်ဖီၣ်လိာ်စုလၢတစိၢ်ဖိအတီၢ်ပူၤ, ဖဲန့ၣ်မ့ၢ်ဝဲဒၣ်ပှၤခိးတၢ်ဖိလီၢ်လံၤတဂၤ, ဒီးပှၤထီၣ်ဖိလီၢ်လံၤတဂၤ, ခံဂၤန့ၣ် အဝဲသ့ၣ်ကဲထီၣ်က့ၤပှၤခရံာ်ဖိ ဒီးဖီၣ်လိာ်က့ၤသးစုဖဲန့ၣ်, ဒီး ဖဲအဝဲ Corrie ten Boom စံးဝဲဒၣ်လီၤ, ဖဲအမၤတၢ်န့ၣ်အခါမး အသ့ၣ်ညါက့ၤ ကစၢ်ယွၤတၢ်အဲၣ်လၢအသဟီၣ်ဆူၣ်ဒိၣ်မးန့ၣ်လီၤ. ယွၤအတၢ်အဲၣ်လၢနဂီၢ်န့ၣ် အသဟီၣ်ဆူၣ်ဒိၣ်မးလီၤ. နဘၣ်တၢ်အဲၣ်နၤလီၤ. ယွၤအဖိခွါယ့ၣ်ၡူးဟ့ၣ်လီၤသးလၢနဂီၢ်လီၤ. Nicky Gumbel စံးဝဲ, ဖဲအဝဲနၢ်ပၢၢ်တၢ်အဝဲန့ၣ်အခါန့ၣ် ဆီတလဲတၢ်အိၣ်မူဒိၣ်ဒိၣ်မုၢ်မုၢ်လီၤ. ဒီးတၢ်အဝဲအံၤမ့ၢ်တၢ်ဟ့ၣ်တခါလီၤ. မ့ၢ်တၢ်ဟ့ၣ်လၢနဒိးန့ၢ်အီၤခီဖျိတၢ်နာ်အဃိလီၤ. တၢ်ဂ့ၢ်အံၤပကွၢ်သကိးအီၤခဲကိာ်တနွံလၢအမ့ၢ်ဝဲဒၣ် တၢ်နာ်မ့ၢ်တၢ်မနုၤလဲၣ်. ဘၣ်ဆၣ်နမ့ၢ်အဲၣ်ဒိးစံးဆၢန့ၣ် တလိၣ်လၢနအိၣ်ခိးတုၤလၢခဲကိာ်တနွံဘၣ်. လၢအပူၤကွံာ်လၢခီၣ်ထံးတနွံန့ၣ် ပဟ့ၣ်လီၤဝဲဒၣ်လံာ်တဘ့ၣ်လၢအမ့ၢ်ဝဲဒၣ် ဘၣ်မနုၤယ့ၣ်ၡူးလဲၣ်. ဖဲန့ၣ် နက့ၤဖးကဒါက့ၤလၢလံာ်တဘ့ၣ်န့ၣ်အပူၤ, ဒီးဖဲန့ၣ်နကထံၣ်ဘၣ်လံာ်တဘ့ၣ်အပူၤန့ၣ် အိၣ်ဒီးတၢ်ထုကဖၣ်အိၣ်ကွဲးလီၤအသးတခါန့ၣ်, ဒီးနကဘါထုကဖၣ်ဒ်န့ၣ်အသိးသ့စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်အဲၣ်ဒိးပာ်တ့ၢ်န့ၢ်နၤတၢ်ကတိၤတထံၣ်အံၤ, ကလၤတံ အဆၢဒိၣ် 2 အဆၢဖိ 20, ယွၤအဖိခွါအဲၣ်ယၤဒီးဟ့ၣ်လီၤကွံာ်အသးလၢယဂီၢ်လီၤ. ယွၤအဖိခွါအဲၣ်ယၤဒီးဟ့ၣ်လီၤကွံာ်အသးလၢယဂီၢ်လီၤ.